တၢ်ဆိကတၢၢ်န့ၣ် ပသးအိၣ်ဒီးဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး ဒ်န့ၣ်အသိးပဝဲမိၢ်ပၢ်ဒီပုၢ်ဒီဝဲၢ် တနီၤဂီၤဒုကမ့ၢ် ဂီၤလၢအဂ့ၤ နံၤလၢအဂ့ၤ ဒီးနၤလၢအဂ့ၤန့ၣ်လီၤ. ဒီးခဲအံၤန့ၣ် ပဝဲသ့ၣ်တဖၣ် ပကလဲၤဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒီးတချုးလၢပလဲၤဒံးဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒံးဘၣ်န့ၣ် အဆိကတၢၢ်န့ၣ် ကဖးဖျါထီၣ်ဝဲဒၣ် လံာ်စီဆှံတတီၤ ဒီးပကကွဲမုာ်ကစၢ်ယွၤ ခီဖျိလၢတၢ်ထုကဖၣ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 15 အဆၢဖိ 2, တုၤသုအိၣ်ဒီးယွၤဒီးယွၤကအိၣ်ဒီးသုလီၤ. ဒီးသုမ့ၢ်ဃုအီၤဒီးသုကထံၣ်န့ၢ်အီၤလီၤ. ဒီးသုမ့ၢ်လဲၤသဒၣ်အီၤဒီးကလဲၤသဒၣ်သုလီၤ. ဂံၢ်ဘါထုကဖၣ်, လၢပရီတၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်အဘျုးဖှိၣ်ဒိၣ်မးန့ၣ်လီၤ. ဟါဒီးကတီၢ်နၣ်ရံၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပဝဲယွၤပှၤဂီၢ်မုၢ်သ့ၣ်တဖၣ် ပကပာ်ဖှိၣ်ထီၣ်သကိးပသး ဒီးပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢတၢ်သဘျ့သူၣ်သဘျ့သးအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤ ဒ်အမ့ၢ်ဝဲနွံဖးဖီတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးကစၢ်ယွၤဆှၢခီဖျိတ့ၢ်လံပဝဲမိၢ်ခရံာ်တၢ်အိၣ်ဖှိၣ် တသီဘၣ်တသီ, တနွံဘၣ်တနွံ, တလါဘၣ်တလါ, တနံၣ်ဘၣ်တနံၣ်, ဒီးပလဲၤခီဖျိအီၤ, ဒီးတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်ဒုးကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤအသးတဟးဂီၤပဝဲဖိလံၤသ့ၣ်တဖၣ်, ဒီးကစၢ်ယွၤအသးတတူၢ်လၢ ပကတုၤဘၣ်ဆူတၢ်ဟးဂူာ်ဟးဂီၤဒံးဘၣ်အဃိဒီး စံးဘျုးကစၢ်အဘျုးဖှိၣ်ဒိၣ်မးန့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ် ကစၢ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးလၢပဟဲသူၣ်ဘူၣ်သးဆူကစၢ်ခီၣ်ထံးမဲာ်ညါ, ဒ်သိးပကဆၢနၢ်ဟူဘၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ဒီးပတၢ်ဝံတၢ်ယိးလၢနီၢ်ခိလၢအိၣ်သ့ၣ်တဖၣ်အံၤန့ၣ် ပကဟဲစိာ်ဃီၤဆူကစၢ်ခီၣ်ထံးမဲာ်ညါ, ဒီးပကမ့ၢ်ပှၤသ့ၣ်တဖၣ်လၢတီၣ်ထီၣ်တၢ်ဝံတၢ်ယိးလၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ပှဲၤဒီးတၢ်စူၢ်တၢ်နာ်အဂၢၢ်ကျၢၤ. အဃိသတးဒီးကစၢ်ဧၢ, ဟါဒီးကတီၢ်နၣ်ရံၣ်အံၤ ဆိၣ်ဂ့ၤဘၣ်က့ၤကစၢ်ဖိမုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ကမ့ၢ်နီၢ်သးအတၢ်အီၣ်တၢ်အီ လၢကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါလၢပဝဲပှၤဒိကနၣ်တၢ်ဖိကိးဒံနီၢ်ဂၤဒဲးအဂီၢ်, ဒီးဒ်န့ၣ်အသိးတၢ်ထုကဖၣ်သကွံာ်ကညး တၢ်ဘိးဘၣ်သ့ၣ်ညါသ့ၣ်တဖၣ်အံၤ ကမ့ၢ်တၢ်လၢဘၣ်ကစၢ်ယွၤအသး, ဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤစ့ၢ်ကီး ကမ့ၢ်တၢ်လုၢ်လၢထီၣ်ဘးဆူကစၢ်ယွၤအအိၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပဝဲဖိလံၤသ့ၣ်တဖၣ်အံၤန့ၣ် ကကၢကီၣ်ဒီးပတၢ်အိၣ်မူ ဒီးပကမ့ၢ်ကစၢ်ဖိလံၤသ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤ, ဒီးပကဒိးအးလီၤဘၣ်ဒ်ပနီၢ်ခိပနီၢ်သးလၢတၢ်မူခါဆူညါအါန့ၢ်ဒိၣ်န့ၢ်ဒံးအလီၢ်သ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဟါဒီးကတီၢ်နၣ်ရံၣ်အံၤ ပကလဲၤဆူပတၢ်ဘူၣ်တၢ်ဘါဒီးပကွဲမုာ်ဆိကစၢ်ယွၤ, ဒီးပဒိးအးလီၤက့ၤ ပနီၢ်ခိပနီၢ်သးခွဲးသိးခွဲးပျီန့ၢ်ပသူၣ်အၢသးသီ ဒီးမၤပှဲၤပှၤလၢယွၤသးမုၢ်စီဆှံ မျးကယၤပှဲၤပှဲၤ, ဒီးပကမ့ၢ်ဖိသ့ၣ်တဖၣ်လၢသူၣ်စၢၤဆၢသးစၢၤဆၢ, ဒီးပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်မ့ၢ်တၢ်တီအသိးန့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဒ်စ့ၢ်ကီး စဲးဖီကၣ် ဒီးမ့ၣ်အူဖးဆါ တၢ်လၢပသူအီၤတမံၤလၢ်န့ၣ် ကမ့ၢ်တၢ်ဟဲခီပသးလၢပၢ်သးဘိယွၤအအိၣ်, ဒီးတၢ်ခဲလၢာ်ကလဲၤသးဂ့ၢ်ဝီအသိးန့ၣ် မ့ၢ်တၢ်ဃ့သကွံာ်ညါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဒိးအးလီၤက့ၤပတၢ်ဆၢကတီၢ် ပတၢ်အိၣ်မူလၢကစၢ်စုပူၤလၢာ်ဆ့န့ၣ်လီၤ. ပၢပှၤဆှၢပှၤ သူလၢ်ဘၣ်ဒ်တၢ်ဘၣ်ကစၢ်ယွၤသးအသိး ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်မံၤအဃိ ဃ့ကညးနၤဒီးကွဲမုာ်နၤလီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ခဲအံၤန့ၣ် တချုးဒံးလၢပလဲၤဒံးလၢပတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါဒံးဘၣ်န့ၣ် ပဝဲယွၤပှၤဂီၢ်မုၢ်သ့ၣ်တဖၣ် အဆိကတၢၢ်န့ၣ် ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်အသီန့ၣ် 20, ထါသးဝံၣ်အသီန့ၣ် 20, တၢ်ထုကဖၣ် အိၣ်ဝဲဒၣ်ယဲၢ်ဆၢ ဒီးပမ့ၢ်ထံၣ်ဒီးပကဂဲၤဆၢထၢၣ်သးဝံၣ်သကိး ကိးဆၢဒၢးန့ၣ်တက့ၢ်. ပမ့ၢ်မုၢ်လၢ်ဘၣ်ထုကဖၣ် တၢ်တြီပကျဲအိၣ်အါမးလီၤ. ဘၣ်ဆၣ်ပှၤညီနုၢ်ထုကဖၣ် မိၢ်ဃ့အသးတလီၤလီၤလီၤ. တၢ်ထုကဖၣ် မၤပူၤတၢ်ဖှီၣ် ဒီးဆှၢပသးဆူမူခိၣ်လီၤ. တၢ်အဲၣ်တၢ်နာ် မၤပှဲၤထီၣ်ဒီး မၤ ဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်ယွၤခီဖျိလၢထါသးဝံၣ်တဘျီညါန့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤန့ၣ် ဒ်ပသရၣ်မုၣ်လၢအဝဲကဟ့ၣ်ပှၤတၢ်ကစီၣ် ဃုထၢပာ်ဝဲအသိးန့ၣ် ကဖးဖျါထီၣ်ဝဲဒၣ် လံာ်စီဆှံခံတီၤန့ၣ်လီၤ. တၢတတီၤန့ၣ် ဖျါဖဲ လံာ် 1 သ့းစၤလနံ အဆၢဒိၣ် 5 အဆၢဖိ 17, 18, လံာ် 1 သ့းစၤလနံ အဆၢဒိၣ် 5 အဆၢဖိ 17, 18. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ခံတီၤတတီၤန့ၣ် ဖျါဖဲ လံာ်မးသဲအဆၢဒိၣ် 21 အဆၢဖိ 22, လံာ်မးသဲအဆၢဒိၣ် 21 အဆၢဖိ 22, ဒီးသုမ့ၢ်စူၢ်က့ၤနာ်က့ၤတၢ်ဒီး ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ် သုကန့ၢ်ဘၣ်ခဲလၢာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပှၤ ယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ ပသရၣ်မုၣ်လၢကလူၤအီၣ်လိာ်ပှၤလၢကစၢ်ယွၤကလုၢ်ကထါ မ့ၢ်ဝဲဒၣ် သရၣ်မုၣ်ထံဆၢ, ဒီးဆၢကတီၢ်နၣ်ရံၣ်အံၤ ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲစုပူၤလၢပှဲၤန့ၣ်လီၤ. ဂီၤနံၤဟါလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် သးခုဒီးစံးဘျုးဘၣ်က့ၤကစၢ်ယွၤဒိၣ်မး လၢအဘျုးဖှိၣ်ဘၣ်ဒံးပှၤ ပာ်မူပာ်ဂဲၤဒံးပှၤ, ဒီးယနီၢ်ကစၢ်ဒၣ်ယဲစ့ၢ်ကီးမုၢ်တဟါညါအံၤ စံးဘျုးဘၣ်က့ၤကစၢ်ယွၤ လၢပာ်မူပာ်ဂဲၤဒံးယၤဒီးဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ်လၢ မုၢ်တဟါညါအံၤ ယကစံးကတိၤဘၣ်ဒံးအကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. မုၢ်ဟါနၣ်ရံၣ်အံၤန့ၣ် ဘၣ်ဃးဒီး ပသရၣ်မုၣ်အပၢၢ်လီၤဆ့ၣ်နီၤ ဖးဖျါထီၣ်ဝဲဒၣ် လံာ်စီဆှံတၢတီၤန့ၣ် ယပာ်လီၤယဲဒီးပကဒုးသ့ၣ်နီၣ်ထီၣ်လိာ်သကိးပသးအတၢ်ဂ့ၢ် လၢအမ့ၢ်ဝဲဒၣ် တၢ်ထုကဖၣ်အသဟီၣ်န့ၣ်လီၤ. တၢ်ထုကဖၣ်အသဟီၣ်န့ၣ်လီၤ. ပမ့ၢ်ကွၢ်သ့ၣ်ထူၣ်တထူၣ် အဂံၢ်လၢအစဲၤလီၤအသးလၢထံကျါန့ၣ် ကဘၣ်ယိၣ်ဝဲဒၣ်မး ဒီးကဲထီၣ်ဝဲဒၣ် သ့ၣ်ဖးဒိၣ်တထူၣ်လၢပှၤအိၣ်ကဒုဘၣ်လၢအဖီလာ်သ့ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ ပမ့ၢ်ကွၢ် တၢ်ဖးဒိၣ်ဖးထီတဖျၢၣ်ကသူၣ်လီၤအသး ဂၢၢ်ကကျၢၤအဂီၢ်န့ၣ် တၢ်ကဘၣ်ပာ်လီၤဝဲဒၣ် အခီၣ်ထံးအ foundation ယိယိာ်မးဒီး ကကျၢၤဝဲဒီး ကကဲဘျုးစ့ၢ်ကီးဝဲဒၣ်လၢပှၤတစိၤဘၣ်တစိၤအဂီၢ်န့ၣ်လီၤ. ဒ်န့ၣ်အသိး ပှၤဖိသၣ်ဖိလၢအိၣ်ဖျဲၣ်ထီၣ်သီသီတဂၤစ့ၢ်ကီး အဝဲဘၣ်သန့ၤ ဘၣ်ဒိးသန့ၤထီၣ်ဒၣ်အသးလၢမိၢ်ပၢ်တဖၣ်န့ၣ်လီၤ. အဃိသတးဒီး ပဝဲသ့ၣ်ပှၤစူၢ်က့ၤနာ်က့ၤတၢ် ပဝဲသ့ၣ်လၢပကိးလီၤပသးလၢပှၤခရံာ်ဖိသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤန့ၣ် ပအိၣ်မူဒၣ်ထဲပတၢ်ဒၣ်ဝဲန့ၣ်တသ့ဘၣ်. ပဘၣ်သန့ၤထီၣ်ဒၣ်ပသးလၢပကစၢ်ယွၤလၢပဘါအီၤ ပကစၢ်ယွၤလၢပစူၢ်က့ၤနာ်က့ၤအီၤတဂၤအပူၤန့ၣ်လီၤ. ဒီးလၢတၢ်သန့ၤပသးလၢကစၢ်ယွၤန့ၣ် ပသ့ၣ်ညါဘၣ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ်တၢ်အကါဒိၣ်ကတၢၢ်စ့ၢ်ကီးလၢပတၢ်အိၣ်မူပူၤန့ၣ်လီၤ. ထီဘိန့ၣ်ပှၤစံးဝဲဒၣ်လီၤ တၢ်ထုကဖၣ်န့ၣ် မ့ၢ်ဝဲဒၣ် ပဝဲပှၤခရံာ်ဖိသ့ၣ်တဖၣ်အတၢ်သးထီၣ်သးလီၤအကလံၤကျိၤ, ဒီးတၢ်ထုကဖၣ်န့ၣ် လီၤဂာ်ဒ်ပှၤတဂၤလၢအမူဒီးသးထီၣ်သးလီၤ ဘၣ်လီၢ်ဘၣ်စးလၢအဆၢကတီၢ်ဒၣ်ဝဲန့ၣ်လီၤ. စီၤပီလူးသိၣ်လိပှၤဖဲလံာ် 1 သ့းစၤလနံ အဆၢဒိၣ် 5 အဆၢဖိ 17 န့ၣ်စံးဝဲဒၣ်, ဘါထုကဖၣ်တၢ်တထံၣ်ဃီတက့ၢ်. တၢ်သးဝံၣ်ဖိတကျိၤဒ်မုၢ်ကပသးဝံၣ်အီၤစံးဝဲဒၣ်, ယ့ၣ်ၡူးအပှၤအစှၤကတၢၢ် မ့ၢ်ထုကဖၣ်မုၣ်ကီၤလံၢ်ဟီ. တၢ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ်တၢ်ကတိၤတၢ်ဒီး ပကတိၤတၢ်ဒီးကစၢ်ယွၤ, ဒီးမ့ၢ်တၢ်ဃ့တၢ်လၢပပၢ်ကစၢ်ယွၤအအိၣ်လၢတၢ်လၢပအဲၣ်ဒိးအီၤ, တၢ်လၢပသးလီအီၤတမံၤမံၤ, ဒီးမ့ၢ်စ့ၢ်ကီး ပဝဲပှၤခရံာ်ဖိသ့ၣ်တဖၣ်အကတီၢ်တဘ့ၣ်ဆူကဝဲၤတခါ လၢကတြီဆၢဝဲဒၣ်ပဒုၣ်ပဒါမုၣ်ကီၤလံၢ်အဂီၢ်, ဒီးမ့ၢ်စ့ၢ်ကီးပတၢ်ဃ့ပျၢ်ပသး, ပတၢ်ဃ့ပျၢ်ပတၢ်ကမၣ် ပတၢ်ဒဲးဘးလၢကစၢ်ယွၤ, ဒ်သိးဒီးပကထံၣ်လီၤက့ၤပသးနီၢ်နီၢ်, ဒီးဃ့န့ၢ်တၢ်စိတၢ်ကမီၤလၢကစၢ်ယွၤအအိၣ်ခီဖျိလၢတၢ်ထုကဖၣ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲပာ်ဖျါန့ၢ်ပှၤ ဒိဂ့ၤတဲာ်ဘၣ် လံာ်စီဆှံပာ်ဖျါဝဲဒၣ်လၢကစၢ်ခရံာ်ဘါထုကဖၣ်တၢ်တုၤဒၣ်လဲာ်န့ၣ် အကပၢၤလီၤဝဲဒၣ်ဒ်တၢ်သွံၣ်န့ၣ်လီၤ. အဃိဒီးသိၣ်လိစ့ၢ်ကီးဝဲဒၣ်ပှၤလၢပကဘၣ်ဃ့တၢ်လၢကစၢ်ယွၤအအိၣ်, ပကဘၣ်အိၣ်ဒီးတၢ်ထုကဖၣ်ထီဘိလၢပတၢ်အိၣ်မူပူၤန့ၣ်လီၤ. ပမ့ၢ်ကွၢ်လီၤဆီဒၣ်တၢ် ဒ်ပသ့ၣ်ညါအသိးလီၤ. မုၢ်မဆါတနံၤညါအံၤ ခ့ခါဆၢကတီၢ်ခဲအံၤ ပထံၣ်ဘၣ်လၢပပှၤကလုာ်တနီၤ ပထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး, ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်ဘံၣ်ဆီၣ်ဘၢ တၢ်မၤအၢမၤနးသ့ၣ်တဖၣ် အလီၢ်အိၣ်ဒိၣ်မးလၢပကဘၣ်ဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ်သပှၢ်ပှၢ်န့ၣ်လီၤ. ဒီးပကဘၣ်ဘါထုကဖၣ်စ့ၢ်ကီးတၢ်လၢပဟံၣ်ဖိဃီဖိအဂီၢ်နီၢ်နီၢ်လၢမုၢ်မဆါတနံၤညါအံၤအလီၢ်အိၣ်ဝဲဒိၣ်မး, အဂ့ၢ်ဒ်လဲၣ် တၢ်လ့ပစီသ့ၣ်တဖၣ်အိၣ်ထီၣ်ဝဲဒၣ်အါမး, ဒီးလၢပခိၣ်ပဃၢၤအလီၢ် ပခိၣ်ပဃၢၤသ့ၣ်တဖၣ်အဂီၢ် လီၤဆီဒၣ်တၢ်လၢပနီၢ်ကစၢ်ဒၣ်ဝဲအဂီၢ်စ့ၢ်ကီး ပကဘၣ်ဘါထုကဖၣ်စ့ၢ်ကီးဝဲဒၣ်န့ၣ်လီၤ. ရိမ့ၤအဆၢဒိၣ် 12 အဆၢဖိ 12 စံးဝဲဒၣ် လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်နီၤ. ခီဖျိလၢပတၢ်ထုကဖၣ်အဃိဒီး တၢ်လၢပကဒိးန့ၢ်ဘၣ်တဖၣ်န့ၣ် မ့ၢ်တၢ်မနုၤလဲၣ်နီၤ. ပကမၤလိသကိးတၢ်နီၤဖးဖိသ့ၣ်တဖၣ်န့ၣ်လီၤ. တၢ်နီၤဖးတၢတဘီန့ၣ် ဘါထုကဖၣ်ဖဲနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကိၢ်တၢ်ဂီၤအခါန့ၣ် နကမၤနၢၤတၢ်လီၤ. ဘါထုကဖၣ် ဖဲနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကိၢ်တၢ်ဂီၤအခါန့ၣ် နကမၤနၢၤတၢ်လီၤ. ပမ့ၢ်ဖးကွၢ်ဖဲလၢလံာ်ခံကွဲးနီၣ်တၢ်အဆၢဒိၣ် 20 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် ယူဒၤအစီၤပၤ စီၤယဟိၤၡဖးပၢတၢ်အစိၤန့ၣ် ပထံၣ်ဘၣ်လၢ အဒုၣ်အဒါသၢဖုလၢအမ့ၢ်ဝဲဒၣ် ပှၤမိၤအၤ, ပှၤအၤမိၣ်ဒီးပှၤကစၢၢ်စ့ဂၤဖိသ့ၣ်တဖၣ်န့ၣ်နီၤ သးကဟဲဒုးဝဲဒၣ်ယူဒၤန့ၣ်လီၤ. ပှၤယူဒၤဖိသ့ၣ်တဖၣ် အဝဲသ့ၣ်တဖၣ်သ့ၣ်ညါဝဲဒၣ်လၢ ခီဖျိလၢအဒုၣ်အဒါသၢဖု ကဟဲဒုးအဝဲသ့ၣ်တဖၣ်အဃိဒီး ပထံၣ်ဘၣ်လၢအဝဲသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုးလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်လၢခံန့ၣ်ပာ်ဖှိၣ်ထီၣ်အသး ဒီးဃ့တၢ်ဆူကစၢ်ယွၤအအိၣ်လီၤ. ခီဖျိလၢအဝဲသ့ၣ်ဃ့ဘါထုကဖၣ်သကိးဆူကစၢ်ယွၤအအိၣ်အဃိဒီး ကစၢ်ယွၤအသးလီၤဘၣ်ဝဲဒၣ်လၢ စီၤအၤစၣ်အဖိခွါဒီးစံးဝဲဒၣ်ဖဲလံာ်ခံကွဲးနီၣ်တၢ်အဆၢဒိၣ် 20 အဆၢဖိ 15 န့ၣ် စီၤယဟိၤၡဖးဧၢ, ကနၣ်တက့ၢ်. ယွၤစံးဘၣ်သုဒ်အံၤ, ပျံၤတၢ်တဂ့ၤ, ဒီးဘၣ်ယိၣ်တၢ်လၢပှၤဂီၢ်မုၢ်ဖးဒိၣ်အံၤအဃိတဂ့ၤ. တၢ်ဒုးသုးန့ၣ်တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. တုၤစီၤယဟိၤၡဖးနၢ်ဟူဘၣ်ဝဲဒၣ် စီၤအၤစၣ်အဖိခွါတဲတၢ်ဂ့ၢ်တဖၣ်အံၤဒီး အဝဲဒီးပှၤဂီၢ်မုၢ်သ့ၣ်တဖၣ်န့ၣ် ဘါထုကဖၣ်ဝံၤဒီး တုၤမုၢ်ဆ့ၣ်ထီၣ်န့ၣ် အဝဲသ့ၣ်တဖၣ်ဂဲၤဆၢထၢၣ်ဂီၤဂီၤ ဒီးလဲၤဝဲဒၣ်ဆူပှၤမုၢ်ကနၢ ဒီးလဲၤထီၣ်ဝဲဒၣ်လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤအဃိဒီး ပထံၣ်ဘၣ်လၢဖဲန့ၣ်န့ၣ် ကစၢ်ယွၤမၤတၢ်လီၤလးလၢအဝဲသ့ၣ်တဖၣ်အဂီၢ် ခီဖျိလၢပှၤဂၤမိၢ်ဖိဒီးပှၤမိၢ်အါဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ဒုးဝဲဒၣ် ပှၤကစၢၢ်စ့ဂၤဖိသ့ၣ်တဖၣ်ဝံၤဒီး အဝဲသ့ၣ်ဒုးလိာ်က့ၤအသးသကိးသကိးကဒဲကဒဲ အဃိသတးဒီး ပထံၣ်ဘၣ်လၢစီၤယဟိၤၡဖးဒီးပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်တဒုးတၢ်လၢတၢ်ဒုးတဘျီညါအံၤဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ် မၤနၢၤဝဲဒၣ်တၢ်ဂ့ၤဂ့ၤ ခီဖျိလၢတၢ်ထုကဖၣ်အသဟီၣ်အဃိန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ် နမ့ၢ်အိၣ်ဒီးတၢ်နာ်အတၢ်ထုကဖၣ်နီၢ်နီၢ်န့ၣ် ယွၤကမၤထူၣ်ဖျဲးထီၣ်နၤလၢတၢ်ဟးဂီၤန့ၣ်လီၤ. နမ့ၢ်အိၣ်ဒီးတၢ်နာ်အတၢ်ထုကဖၣ်နီၢ်နီၢ်န့ၣ် ယွၤကမၤထူၣ်ဖျဲးထီၣ်နၤလၢတၢ်ဟးဂီၤန့ၣ်လီၤ. ဖဲလံာ်ဒၤနံးယ့လးအဆၢဒိၣ် 3 အဆၢဖိ 16 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် ပှၤသးစၢ်သၢဂၤလၢအမ့ၢ်ဝဲဒၣ် စီၤၡၤဒြး, စီၤမ့ၡး ဒီးစီၤအၤဘ့းနကိၤသ့ၣ်တဖၣ်လီၤ. အဝဲသ့ၣ်တဖၣ် ဘၣ်တၢ်စံၣ်ညီၣ်အီၤခီဖျိလၢအဝဲသ့ၣ်တဖၣ်တဘူၣ်ထီၣ်ဘါထီၣ်ဝဲဒၣ် တၢ်ဂီၤထူအဃိန့ၣ်လီၤ. မ့မ့ၢ်တခီန့ၣ် အဝဲသ့ၣ်တဖၣ်ဘါတၢ်ထဲအကစၢ်ယွၤတဂၤဧိၤ လၢတၢ်နာ်နီၢ်နီၢ်အဃိဒီး ကဘၣ်တၢ်တ့ၢ်နုာ်အီၤဆူမ့ၣ်အူကပူၤန့ၣ်လီၤ. ဒီးဖဲန့ၣ်န့ၣ် ပထံၣ်ဘၣ်လၢကစၢ်ယွၤလီၣ်ဖျါထီၣ်အစိကမီၤ ခီဖျိလၢသးစၢ်သၢဂၤလၢအပာ်ဒိၣ်ဒီးနာ်ထဲကစၢ်ယွၤတဂၤဧိၤလၢအမၤစၢၤအီၤသ့တဂၤအဃိန့ၣ်လီၤ. လၢမ့ၣ်အူပူၤပူၤန့ၣ် ပှၤသးစၢ်သၢဂၤပထံၣ်ဘၣ်လၢ အခိၣ်သူဖိတဘိဒၣ်လဲာ်န့ၣ် မ့ၣ်အူတအီၣ်အီၤဘၣ်. ခီဖျိပှၤသၢဂၤအံၤအိၣ်ဒီးတၢ်ထုကဖၣ် တၢ်နာ်ယွၤနီၢ်နီၢ်အဃိ ကစၢ်ယွၤမၤထူၣ်ဖျဲးထီၣ်အီၤလၢတၢ်ဟးဂူာ်ဟးဂီၤန့ၣ်လီၤ. ဒီးဖဲဒၤနံးယ့လးအဆၢဒိၣ် 6 အပူၤစ့ၢ်ကီး ပကထံၣ်ဘၣ်စ့ၢ်ကီးစီၤဒၤနံးယ့လးလီၤ. အဝဲမ့ၢ်ဝဲဒၣ် ပှၤစိာ်စီၤပၤအလီခီတဂၤလီၤ. လၢစီၤပၤအနီပူၤန့ၣ် အဝဲအိၣ်ဘၣ်ဝဲဒၣ် မုာ်မုာ်ခုၣ်ခုၣ်လီၤ. တၢ်ကိၢ်တၢ်ဂီၤတအိၣ်လၢအဂီၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲတသးပ့ၤနီၣ်ဝဲဒၣ်အကစၢ်ယွၤဘၣ်. ထီဘိန့ၣ် အဝဲကွၢ်လီၤတၢ်လၢဝ့ၢ်ယရူၤၡလ့ၣ်ဒီးဘါထုကဖၣ်တၢ် တနံၤသၢဘျီ တနံၤသၢဘျီန့ၣ်လီၤ. ပထံၣ်ဘၣ်လၢကစၢ်ယွၤအိၣ်ဒီးအီၤ, ပထံၣ်ဘၣ်လၢအဝဲအတၢ်ဖံးတၢ်မၤလဲၤထီၣ်, စီၤပၤန့ၣ်အတၢ်အဲၣ်ဘၣ်အီၤ, စီၤပၤန့ၣ်ဘၣ်သူၣ်ဘၣ်သးအီၤ, ဒီးစီၤပၤအိၣ်ဒီးတၢ်တိာ်လၢကတီၣ်ထီၣ်အီၤလၢဘီမုၢ်ဒီဘ့ၣ်ညါအဖီခိၣ်ဒၣ်လဲာ်န့ၣ်လီၤ. ဖဲန့ၣ်န့ၣ် စီၤပၤအပှၤသ့လံာ်ဒီးပှၤကူၣ်လိာ်တၢ်သ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ် ကူၣ်ထီၣ်တၢ်အၢထီဒါဝဲဒၣ်စီၤဒၤနံးယ့လး, ဒ်သိးဒီးကဃုထံၣ်န့ၢ်စီၤဒၤနံးယ့လးအတၢ်ကမၣ်အဂီၢ်န့ၣ် အဝဲသ့ၣ်တဖၣ်တထံၣ်ဝဲကျဲအဂၤဘၣ်. မ့ၢ်တခီထံၣ်န့ၢ်ဒၣ်ဝဲထဲကျဲအိၣ်ထဲဒၣ်တဘိလၢစီၤဒၤနံးယ့လးန့ၣ် အိၣ်ဒီးတၢ်ဂံၢ်စၢ်ဘါစၢ် လၢဘါထုကဖၣ်တၢ်တနံၤသၢဘျီလၢအကစၢ်ယွၤန့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် ဟ့ၣ်ကူၣ်ဝဲဒၣ်မၢဝဲဒၣ်စီၤပၤ ကထုးထီၣ်တၢ်သိၣ်တၢ်သီလၢ မ့တမ့ၢ်လၢစီၤပၤဘၣ်ဒီး ပှၤတဘၣ်ဘါထီၣ်ဝဲဒၣ် ပှၤကစၢ်ယွၤနီတဂၤဘၣ်. ပှၤလၢတဒိကနၣ်စီၤပၤအတၢ်သိၣ်တၢ်သီအံၤန့ၣ် ကဘၣ်တၢ်တ့ၢ်နုာ်အီၤဆူခ့ယုၢ်ကပူၤပူၤန့ၣ်လီၤ. ပှၤအိၣ်လၢကီၢ်ပူၤခဲလၢာ် အဝဲသ့ၣ်တဖၣ်ဘါထီၣ်ဝဲဒၣ်စီၤပၤသနာ်က့န့ၣ် ပထံၣ်ဘၣ်လၢစီၤဒၤနံးယ့လး အဝဲတဘါထီၣ်ဝဲဒၣ်စီၤပၤဘၣ်. အဝဲတလူၤပိာ်ထွဲတၢ်သိၣ်တၢ်သီအဃိဒီး ဘၣ်တၢ်တ့ၢ်နုာ်အီၤဆူခ့ယုၢ်ကပူၤပူၤန့ၣ်လီၤ. ကစၢ်ယွၤကးတံာ်ဃာ်ခ့ယုၢ်အထးခိၣ်, ခ့ယုၢ်ကဲထီၣ်ဝဲဒၣ်စီၤဒၤနံးယ့လးအတံၤသကိးန့ၣ်လီၤ. တၢ်ထုကဖၣ်အစိကမီၤ မၤပူၤဖျဲးဝဲဒၣ် စီၤဒၤနံးယ့လးလၢခ့ယုၢ်အတၢ်မၤဟးဂီၤအီၤန့ၣ်လီၤ. ဒီးပမ့ၢ်ကွၢ်က့ၤဖဲ လံာ်မၤတၢ်အဆၢဒိၣ် 16 အဆၢဖိ 16 ဒီး 41 န့ၣ် ပကထံၣ်ဘၣ်စ့ၢ်ကီး စီၤပီလူးဒီးစီၤစံလၤလီၤ. အဝဲသ့ၣ်တဖၣ်ဟးစံၣ်တဲၤတဲလီၤတၢ်တဘျီအခါ, ဖဲအဝဲသ့ၣ်တဖၣ်စံၣ်တဲၤတဲလီၤတၢ်န့ၣ် ထံၣ်ဝဲဒၣ်လၢပိာ်မုၣ်ဖိတဂၤ လၢအကတိၤတၢ်လၢတၢ်ဝံတၢ်နါအကျိာ်န့ၣ်လီၤ. သးအၢမၤတၢ်လၢပိာ်မုၣ်ဖိတဂၤအံၤအသးပူၤ, ဒီးစီၤပီလူးန့ၣ် အဝဲတဲဘၣ်ဝဲဒၣ်သးအၢလၢအမ့ၢ်ဝဲဒၣ်တၢ်နါအံၤနီၤ, ကဟးထီၣ်ကွံာ်ဝဲဒၣ်လၢ ပိာ်မုၣ်ဖိတဂၤအံၤအပူၤ, နီၢ်ဟးထီၣ်ဝဲဒၣ်လၢ ကစၢ်ယ့ၣ်ၡူးအမံၤန့ၣ်လီၤ. တဘျီဃီန့ၣ် ပထံၣ်ဘၣ်လၢတၢ်နါဟးထီၣ်ကွံာ်ဝဲဒၣ်, ဒီးပိာ်မုၣ်ဖိအကစၢ်န့ၣ်နီၤ သးဒိၣ်ထီၣ်ဝဲဒၣ်တၢ် ခီဖျိလၢအဝဲတမၤန့ၢ်လၢၤဝဲဒၣ်ကျိၣ်စ့လၢၤအဃိန့ၣ်လီၤ. ဖဲန့ၣ်န့ၣ်နီၤ ပှၤဖီၣ်စီၤပီလူးဒီးစီၤစံလၤ ဒီးထၢနုာ်ဝဲဒၣ်ဆူဃိာ်ပူၤန့ၣ်လီၤ. စီၤပီလူးဒီးစီၤစံလၤ အဝဲသ့ၣ်တဖၣ်အိၣ်လၢဃိာ်ပူၤဖဲဖးဖီမုၢ်အဆၢကတီၢ် ပထံၣ်ဘၣ်လၢအဝဲသ့ၣ်ဃ့ဘါထုကဖၣ်တၢ် ဒီးသးဝံၣ်စံးထီၣ်ပတြၢၤဝဲဒၣ်ကစၢ်ယွၤအခါန့ၣ် တၢ်မၤအသးသတူၢ်ကလာ်လၢဟီၣ်ခိၣ်ဃုဝဲဃိာ်အတြၢၤသ့ၣ်တဖၣ်န့ၣ်နီၤ အိးထီၣ်ဝဲဒၣ် ဃ့ၢ်လီၤကွံာ်အသးခဲလၢာ် အဝဲသ့ၣ်အိၣ်ဒီးတၢ်ကီ အဝဲသ့ၣ်တဖၣ်နီၤ အိၣ်ဒီးတၢ်ကီတၢ်ခဲလၢဃိာ်ပူၤဒၣ်လဲာ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ် ဘါထုကဖၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်ကဲအဃိဒီး လၢခံကတၢၢ်န့ၣ် ပထံၣ်ဘၣ်လၢဃိာ်ဒိၣ်ဒီးအပှၤဟံၣ်ဖိသ့ၣ်တဖၣ်န့ၣ်နီၤ ဒိးန့ၢ်ဘၣ်က့ၤဝဲဒၣ် တၢ်အုၣ်က့ၤခီၣ်က့ၤ တၢ်ထူၣ်ဖျဲးထီၣ်ဝဲဒၣ်လၢတၢ်ဒဲးဘးအပူၤန့ၣ်လီၤ. လံာ်မးသဲအဆၢဒိၣ် 26 အဆၢဖိ 41 စံးဝဲဒၣ်, ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး ဆိးသီဒီးဘါထုကဖၣ်တၢ်တက့ၢ်. ဒီးတၢ်နီၤဖးဖိသၢဘီတဘီန့ၣ် တၢ်ထုကဖၣ်ကပာ်ထီၣ်ထီနၤလၢပှၤတကလုာ်အဖီခိၣ်, တၢ်ထုကဖၣ်ကပာ်ထီၣ်ထီနၤလၢပှၤတကလုာ်အဖီခိၣ်. နီၢ်အ့စတၢ်လီၤ အဝဲမ့ၢ်ပှၤယူဒၤမုၣ်ဖိလၢအဘၣ်တၢ်ဃုထၢအီၤလၢနီၢ်ပၤမုၣ်ဝၤၡတံအလီၢ် ဒ်နီၢ်ပၤမုၣ်တဂၤအသိးန့ၣ်လီၤ. မ့ၢ်လၢဘၣ်တၢ်ဃုထၢထီၣ်အီၤလၢနီၢ်ပၤမုၣ်ဝၤၡတံအလီၢ်အဃိဒီး ပထံၣ်ဘၣ်လၢတၢ်မုာ်တၢ်ခုၣ်တအိၣ်ဘၣ်နီၤ လၢအဝဲအဂီၢ်န့ၣ် ဘၣ်တၢ်ထီဒုၣ်ထီဒါအီၤန့ၣ်လီၤ. ဒ်န့ၣ်အသိးလီၤ အပှၤကလုာ်လၢအမ့ၢ်ဝဲဒၣ်ပှၤယူဒၤဖိတဖၣ်စ့ၢ်ကီး ဘၣ်ကီဘၣ်ခဲဝဲဒၣ် ခီဖျိလၢစီၤဟၤမၤအတၢ်ကူၣ်အၢကူၣ်သီန့ၣ်လီၤ. နီၢ်အ့စတၢ်မ့ၢ်နီၢ်ပၤမုၣ်တဂၤဘၣ်ဆၣ်နီၤ မ့တမ့ၢ်ဘၣ်လၢစီၤပၤမၤလိာ်အီၤန့ၣ် အဝဲလဲၤနုာ်ဝဲဒၣ်ဆူစီၤပၤအိၣ်တသ့ဘၣ်. ဖဲအဝဲနၢ်ဟူဘၣ်အပှၤကလုာ်ဘၣ်ကီဘၣ်ခဲအခါန့ၣ် ပထံၣ်ဘၣ်လၢအဝဲသ့ၣ်ဒုၣ်တၢ်အီၣ်ဘါထုကဖၣ် ဒ်သိးဒီးကစၢ်ယွၤကဟ့ၣ်အီၤတၢ်ခွဲးတၢ်ယာ်လၢကလဲၤနုာ်ဘၣ်ဆူစီၤပၤအအိၣ်န့ၣ်လီၤ. အဝဲသ့ၣ်ဘၣ်ဘါထုကဖၣ်ဝံၤဒီး လဲၤနုာ်ဘၣ်ဆူစီၤပၤအအိၣ် ဒီးလၢတၢ်ထုကဖၣ်အစိကမီၤအဃိဒီး ပထံၣ်ဘၣ်လၢနီၢ်အ့စတၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢစီၤပၤအအိၣ်လၢခံန့ၣ် အဝဲမၤနၢၤကွံာ်ဝဲဒၣ် အဒုၣ်အဒါတဖၣ်လၢအဃုမၤသံအသးသမူဃုာ်ဒီးအပှၤကလုာ်တဖၣ်န့ၣ်လီၤ. တၢ်ထုကဖၣ်န့ၣ် ဒုးထီထီၣ်နီၢ်အ့စတၢ်ဒီးပှၤယူဒၤဖိတဖၣ်န့ၣ်လီၤ. ပကကွၢ်က့ၤစီၤယိၤသးအတၢ်အိၣ်မူလီၤ. ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီကီခဲခဲ, ဘၣ်တၢ်ဆါလီၤအီၤလၢအဒီပုၢ်ဝဲၢ်, ဘၣ်လဲၤကဲကုၢ်လၢပှၤဟံၣ်နီၤ, ဘၣ်တၢ်လ့ပစီအီၤလၢအကစၢ်မုၣ်, ဘၣ်လီၢ်ဘၣ်လၢဃိာ်ပူၤ, ဘၣ်ဆၣ်ပထံၣ်ဘၣ်လၢစီၤယိၤသးဖိန့ၣ်နီၤ အဝဲ အတၢ်အိၣ်မူန့ၣ် အိၣ်မူလၢတၢ်ဘၣ်ယွၤအသး, အဝဲရ့ဒီးကစၢ်ယွၤ, ဒီးအဝဲအိၣ်မူတမၤကမၣ်ကစၢ်ယွၤလၢအတၢ်အိၣ်မူပူၤဘၣ်. အဃိသတးဒီးပထံၣ်ဘၣ်လၢအတၢ်အိၣ်မူလၢခံကတၢၢ်န့ၣ် ကစၢ်ယွၤပာ်ထီၣ်ထီအီၤလၢတၢ်လီၢ်ထီၣ်ထီန့ၣ်လီၤ. အဝဲကဲထီၣ်ဘၣ်စီၤပၤလၢအဒီပုၢ်ဝဲၢ် 12 ဂၤအကျါ, ကဲထီၣ်ဘၣ်ပှၤအဒိၣ်, တၢ်စိကမီၤအိၣ်လၢလၢပှဲၤပှဲၤလၢစီၤယိၤသးအစုပူၤ, ခီဖျိလၢအတၢ်အိၣ်မူပာ်ဒိၣ်ယွၤ, လဲၤတၢ်ဒ်တၢ်ဘၣ်ယွၤအသးအဃိန့ၣ်လီၤ. တၢ်ထုကဖၣ် တၢ်အိၣ်မူလၢဘၣ်ယွၤအသးန့ၣ် ပာ်ပှၤလၢတၢ်လီၢ်ထီၣ်ထီလၢပှၤကလုာ်အဖီခိၣ်န့ၣ်လီၤ. ဒီးတၢ်နီၤဖးလွံၢ်ဘီတဘီန့ၣ် ဒ်နဃ့ထုကဖၣ်နဆိၣ်တၢ်ဒီးယွၤအသိးန့ၣ် မၤလၢပှဲၤအီၤ, ဒ်နဃ့ထုကဖၣ်နဆိၣ်တၢ်ဒီးယွၤအသိးန့ၣ် မၤလၢပှဲၤအီၤ. ပကထံၣ်ဘၣ်လၢ 1 ၡမူၤအ့လး 1:24 တုၤ 28 ဖဲန့ၣ် ပကထံၣ်ဘၣ်ဝဲဒၣ် မိၢ်နီၢ်ဃၤနၤလီၤ. အဝဲဃ့ဘါထုကဖၣ်တၢ်ဆိၣ်တၢ်ဒီးကစၢ်ယွၤ လၢကစၢ်ယွၤမ့ၢ်ဟ့ၣ်အီၤ, အဝဲမ့ၢ်ဒိးန့ၢ်ဘၣ်ဝဲဒၣ်အဖိခွါဖိတဂၤန့ၣ် ကဟ့ၣ်ဆၢက့ၤဝဲဆူကစၢ်ယွၤန့ၣ်လီၤ. ဒ်အဝဲဃ့တ့ၢ်ကစၢ်ယွၤဒီးဆိၣ်တ့ၢ်တၢ်ဒီးကစၢ်ယွၤအသိးန့ၣ် ပထံၣ်ဘၣ်လၢကစၢ်ယွၤဟ့ၣ်လီၤအီၤဖိခွါဖိတဂၤလၢအမ့ၢ်ဝဲဒၣ် စီၤၡမူၤအ့လး အခီပညီမ့ၢ်တၢ်ဃ့န့ၢ်လၢယွၤ, တုၤမ့ၢ်ဖိခွါဖိဖှၣ်နုာ် ဒီးအဝဲလဲၤဆှၢဝဲဒၣ် ဖိခွါဖိဆူတၢ်လုၢ်ဟံၣ် ဟ့ၣ်ဆၢက့ၤဝဲဆူကစၢ်ယွၤ ဒ်အဝဲအၢၣ်လီၤတ့ၢ်တၢ်ဒီးကစၢ်ယွၤအသိးန့ၣ်လီၤ. ဖဲလံာ်စံၣ်ညီၣ်ကွီၢ် 11 အပူၤန့ၣ် ပကထံၣ်ဘၣ်စ့ၢ်ကီး သုးခိၣ်စီၤယံးဖသးလီၤ. အဝဲဆိၣ်တၢ်ဒီးကစၢ်ယွၤလီၤ. အဝဲမ့ၢ်ဝဲဒၣ်ပှၤသုးဖိအဒူအဃိၤတဂၤလီၤ. အဝဲဆိၣ်တၢ်ဒီးကစၢ်ယွၤဒီးစံးဝဲဒၣ်, နမ့ၢ်ဒုးနၢၤယၤဒီးပှၤအၤမိၣ်ဖိတဖၣ်န့ၣ် ယကလုၢ်ထီၣ်ပှၤအဆိကတၢၢ်တဂၤ လၢအဟဲထီၣ်လၢယဟံၣ်ပူၤ ဒ်သိးကသဂၢၢ်ယၤဖဲယဟဲက့ၤလၢတၢ်မၤနၢၤအကတီၢ်န့ၣ်လီၤ. ယကလုၢ်ထီၣ်ပှၤတဂၤန့ၣ်ဆူနအိၣ် ဒ်သိးတၢ်လုၢ်တၢ်ပာ်အသိးန့ၣ်လီၤ. ဒီးပထံၣ်ဘၣ်လၢကစၢ်ယွၤဒုးမၤနၢၤဝဲဒၣ်စီၤယံးဖသး ဒ်အဝဲဃ့တ့ၢ်ဝဲအသိး, ဒီးဖဲအဟဲက့ၤလၢတၢ်မၤနၢၤအဆၢကတီၢ်န့ၣ် ပှၤလၢအဟဲသဂၢၢ်အီၤအဆိကတၢၢ်တဂၤန့ၣ် မ့ၢ်ဝဲဒၣ်အဖိမုၣ်ဖိလၢအိၣ်ထဲတဂၤဧိၤန့ၣ်လီၤ. ဖဲန့ၣ်န့ၣ် ပထံၣ်ဘၣ်လၢအဝဲထံၣ်ဘၣ်ဝဲဒၣ်အဖိမုၣ်တဘျီဃီ, အဝဲပှဲၤဒီးတၢ်သူၣ်အုးသးအုးလီၤ. ဒီးစံးဘၣ်ဝဲဒၣ်အဖိမုၣ်, ယဖိမုၣ်ဧၢ, နဆီၣ်လီၤယၤနးမး, နကဲထီၣ်ပှၤမၤကိၢ်မၤဂီၤယၤတဂၤလီၤ. အဂ့ၢ်ဒ်အံၤ, ယအဲၣ်ထီၣ်ယထးခိၣ်လၢယွၤအမဲာ်ညါ, ဒီးကက့ၤကဒါက့ၤတသ့ဘၣ်. ဒီးပထံၣ်ဘၣ်လၢအဖိမုၣ်စ့ၢ်ကီး စံးဘၣ်က့ၤအပၢ်နီၤ, ယပၢ်ဧၢ, နအဲၣ်ထီၣ်နထးခိၣ်လၢယွၤအမဲာ်ညါဒီး မၤတၢ်ဒ်တၢ်ထီၣ်ဖျဲးလၢနထးခိၣ်တက့ၢ်. အဂ့ၢ်ဒ်အံၤ, ယွၤမၤဆၢနဒုၣ်နဒါ ပှၤအၤမိၣ်ဖိလၢနဂီၢ်လီၤ. စီၤယံးဖသးဒ်အဆိၣ်တၢ်ဒီးကစၢ်ယွၤအသိးန့ၣ် ပထံၣ်ဘၣ်လၢအဝဲမၤလၢပှဲၤအတၢ်အၢၣ်လီၤ, ခီဖျိလၢ ကစၢ်ယွၤမၤလၢပှဲၤအတၢ်ထုကဖၣ်ဒီး အဝဲလုၢ်ထီၣ်က့ၤအဖိမုၣ်ဖိဆူကစၢ်ယွၤအအိၣ်န့ၣ်လီၤ. တၢ်တဲဝဲဒၣ်တဘျီန့ၣ် သးစၢ်ပိာ်ခွါဖိတဂၤ အဝဲမၤအတၢ်မၤဘၣ်ဃးလၢတၢ်ဒိးကဘီန့ၣ်လီၤ. ဒီးတဘျီန့ၣ် အဝဲဖဲလဲၤဒိးကဘီအဆၢကတီၢ်န့ၣ် ကလံၤမုၢ်လီၤဝဲဒၣ်ဒီး ကဘီဟးဂီၤဝဲဒၣ်န့ၣ်လီၤ. ဒီးဖဲလၢအသီ 10 အတီၢ်ပူၤန့ၣ် တၢ်အီၣ်လၢအအိၣ်ဒီးအဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်လၢကဘီပူၤန့ၣ်အိၣ်ဒီးအသကိးနွံဂၤ, ဒီးအဝဲသ့ၣ်တဖၣ်န့ၣ် အီၣ်ဝဲဒၣ်တၢ်အီၣ်သ့ၣ်တဖၣ်န့ၣ်လၢာ်ကွံာ်ဝဲဒၣ်, ဒီးလၢဆူညါ 5 သီအတီၢ်ပူၤစ့ၢ်ကီးန့ၣ် ကလံၤမုၢ်လီၤတတူၢ်ဘၣ်, ဒီးဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် တအီၣ်ဘၣ်တၢ် အသီ 5 သီန့ၣ် ဘၣ်အိၣ်သးဝံၣ်သးစ့ၤဝဲဒၣ်, ဒီးအဝဲသ့ၣ်တဖၣ်လီၤဘှံးလီၤဘါဝဲဒိၣ်မး, ဒီးအဝဲသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢကသံဒၣ်ဝဲဒၣ်လၢပီၣ်လဲၣ်ပူၤန့ၣ်လီၤ. ဒီးဖဲန့ၣ်န့ၣ် ကဘီအကစၢ်စ့ၢ်ကီးန့ၣ် အဝဲကွဲးနီၣ်ဝဲဒၣ် ပှၤကဘီဖိတဖၣ်အမံၤဝံၤပာ်လီၤအသးလၢ ကဟ့ၣ်လီၤဝဲဒၣ်ပှၤသံတဂၤလၢစ့တကလီၢ်ဘျဲၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢဖဲန့ၣ်အကျါန့ၣ် ဒ်မ့ၢ်ကပိာ်ခွါ ခရံာ်ဖိသးစၢ်တဂၤန့ၣ် အဝဲတီၢ်လီၤဘါထုကဖၣ်သပှၢ်ပှၢ် လၢတၢ်ကီတၢ်ခဲ အဝဲအၢၣ်လီၤဝဲဒၣ်ကစၢ်ယွၤ, ကစၢ်ယွၤဧၢ, နမ့ၢ်ပာ်မူယၤလၢဆၢကတီၢ်ခဲအံၤန့ၣ် ယဟ့ၣ်နၤတၢ်အၢၣ်လီၤလၢယကမၤနတၢ်မၤလီၤ. အဝဲထုကဖၣ်ဝဲဒ်န့ၣ်ဝံၤဒီး မိၢ်ဆ့ၣ်ထီၣ်န့ၣ် တၢ်ထံၣ်ဝဲဒၣ်လၢကဘီအချံမူဖိတဘ့ၣ် ဟဲတုၤလၢအဝဲသ့ၣ်တဖၣ်အအိၣ် ဒီးထုးထီၣ်ကွံာ်အဝဲသ့ၣ်ကိးဂၤဒဲး ဒီးဆှၢက့ၤအဝဲသ့ၣ်တဖၣ်ဆူကဘီအကစၢ်အအိၣ်န့ၣ်လီၤ. ပိာ်ခွါသးစၢ်ဖိတဂၤ ဒ်အဝဲအၢၣ်လီၤတၢ်ဒီးကစၢ်ယွၤအသိးန့ၣ် အဝဲဟးထီၣ်ကွံာ်ဆူအတၢ်ဖံးတၢ်မၤဒီး အဝဲမၤက့ၤဝဲဒၣ်ကစၢ်ယွၤအတၢ်မၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ဒ်ပဆိၣ်တ့ၢ်တၢ်ဒီးကစၢ်ယွၤအသိးန့ၣ် ပဃ့တၢ်လၢကစၢ်ယွၤလံ, ကစၢ်ယွၤမၤလၢပှဲၤန့ၢ်ဝဲလံ, ဒ်ပဟ့ၣ်ဃာ်ကစၢ်ယွၤတၢ်အၢၣ်လီၤအသိးန့ၣ် ပကဘၣ်တီဒီးပကလုၢ်န့ၣ်လီၤ. မ်ပသုတမ့ၢ်ပှၤလီတၢ်ဖိသ့ၣ်တဖၣ်လၢကစၢ်ယွၤအမဲာ်ညါတဂ့ၤ. ဒီးတၢ်နၢ်ဖးဖိအကတၢၢ်တဘီန့ၣ် ထီဘိဃ့ပျၢ်နသးဒီးယွၤဒီးစံးဘျုးယွၤ, ထီဘိဃ့ပျၢ်နသးလၢယွၤဒီးစံးဘျုးယွၤ. စီၤဒၤဝံး အဝဲသ့ၣ် ဖဲအသ့ၣ်ညါလီၤအသး ဖဲလၢဝံနၢ်သးအတၢ်ဟဲတဲဘၣ်အီၤလၢအမၤကမၣ်တၢ်အဆၢကတီၢ်န့ၣ် ပထံၣ်ဘၣ်လၢအဝဲအိၣ်ဒီးတၢ်ပီၢ်ယၢ်လီၤသးနီၢ်နီၢ်လၢကစၢ်ယွၤအခီၣ်ထံးမဲာ်ညါ, အဝဲဃ့ပျၢ်အတၢ်ကမၣ်လၢကစၢ်ယွၤအအိၣ်သပှၢ်ပှၢ်န့ၣ်လီၤ. ဒီးပထံၣ်ဘၣ်လၢဖဲန့ၣ်န့ၣ် ကစၢ်ယွၤပျၢ်ကွံာ်အတၢ်ဒဲးဘးတဖၣ် ဒီးအတၢ်ပာ်ဒိၣ်က့ၤအီၤ ပာ်ထီၣ်ထီက့ၤအီၤန့ၣ်လီၤ. ပသ့ၣ်ညါဘၣ်စ့ၢ်ကီးလၢစီၤဒၤဝံး အဝဲမ့ၢ်ပှၤတဂၤလၢအအိၣ်ဒီးတၢ်စံးဘျုးကစၢ်ယွၤထီဘိ ဖဲဘၣ်မုာ်မ့ၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤန့ၣ်လီၤ. ဖဲလံာ်ထါစံးထီၣ်ပတြၢၤ 51 အပူၤန့ၣ် စီၤဒၤဝံး ဘၣ်တၢ်သ့စီကွံာ်အီၤ မၤကဆှီထီၣ်က့ၤအီၤလၢအတၢ်ထုကဖၣ်အဃိန့ၣ်လီၤ. ဖဲ 2 စီၤပၤအဆၢဒိၣ် 20 အဆၢဖိ 1 ဒီးဆူညါန့ၣ် ပကထံၣ်ဘၣ်စ့ၢ်ကီး စီၤပၤဃံးစကံယၤ အဝဲဆါဝဲတုၤလၢအဝဲကဘၣ်သံဝဲဒၣ်န့ၣ်လီၤ. ဖဲန့ၣ်အဝဲဃၣ်အသးလၢတၢ်ဒူၣ်ကပၤ ဒီးအဝဲဘါထုကဖၣ်တၢ်ဒီးအမဲာ်ထံလီၤဝဲဒၣ်န့ၣ်လီၤ. ဒီးခီဖျိလၢစီၤပၤဃံးစကံယၤ အဝဲဘါထုကဖၣ်တၢ်လၢတၢ်မဲာ်ထံမဲာ်နိ လၢတၢ်သူၣ်ကၢ်သးလီၤနီၢ်နီၢ်အဃိဒီး ပထံၣ်ဘၣ်လၢကစၢ်ယွၤထုးထီထီၣ်က့ၤအမုၢ်နံၤတဖၣ်န့ၣ်လီၤ. ထါစံးထီၣ်ပတြၢၤ 51 အဆၢဖိ 17 စံးဝဲ, တၢ်သူၣ်ကၢ်သးလီၤ ဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်အီၤတရီတပါဘၣ်. အဃိဒီးပဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ပကအိၣ်ဒီးပတၢ်ဂံၢ်စၢ်ဘါစၢ်, ပတၢ်သရူးပတၢ်ကမၣ် ပတၢ်ဒဲးတူၢ်ပတၢ်ဒဲးဘးတဖၣ်န့ၣ်လီၤ. အလီၢ်အိၣ်လၢပကဘၣ်တဲာ်လီၤကျဲၤလီၤပတၢ်ဒဲးဘးတဖၣ်, ဒီးပကဘၣ်သ့ၣ်နီၣ်ပီၢ်ယၢ်လီၤက့ၤသကိးပသးလၢကစၢ်ယွၤအခီၣ်ထံးမဲာ်ညါန့ၣ်လီၤ. တၢ်ဆၢကတီၢ်အိၣ်ဒံးဝဲဒၣ်လၢပကပီၢ်ယၢ်လီၤက့ၤပသး, မ်ပတၢ်ပီၢ်ယၢ်န့ၣ်သုတစၢၤခံလၢပဂီၢ်န့ၣ်တဂ့ၤ. တၢ်ကတိၤလၢခံဖိတစဲးန့ၣ် ကတီၢ်နၣ်ရံၣ်ခဲအံၤန့ၣ် ပတၢ်ဂ့ၢ်န့ၣ်စံးဘၣ်ပှၤလၢတၢ်ထုကဖၣ်အသဟီၣ်န့ၣ်လီၤ. လၢပတၢ်အိၣ်မူပူၤန့ၣ် ပမ့ၢ်ဒၣ်ကစၢ်ယွၤအစုတၢ်ဘၣ်တ့သ့ၣ်တဖၣ်လီၤ. မ့တမ့ၢ်လၢကစၢ်ယွၤအဃိဘၣ်ဒီး လၢပဂံၢ်ပဘါန့ၣ် ပမၤတၢ်မနုၤမးတသ့နီတမံၤနီတမံၤဘၣ်. ပမ့ၢ်ပှၤတၢ်ဒဲးဘးဖိသ့ၣ်တဖၣ်လၢ ကစၢ်ယ့ၣ်ၡူးခရံာ်အဲၣ်ပှၤသးအိၣ်ပှၤ ဒီးဟဲဒီးအုၣ်က့ၤခီၣ်က့ၤပှၤန့ၣ်လီၤ. အဃိဒီးပကဘၣ်သ့ၣ်ညါလီၤက့ၤပသးထီဘိဒီး လီၢ်အိၣ်လၢပကဘၣ်ရ့လိာ်ပသးဒီးကစၢ်ယွၤထီဘိလၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်ကဒုးမူဒံးပှၤ ဒီးကဒုးပူၤဖျဲးဒံးပှၤလၢပတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်သူၣ်အုးသးအုးတဖၣ် ဖဲပဃ့ထုကဖၣ်တၢ်လၢတၢ်နာ်နီၢ်နီၢ်အဆၢကတီၢ်န့ၣ်လီၤ. ဒီးထီဘိစ့ၢ်ကီးအလီၢ်အိၣ်လၢပကဘၣ်စံးဘျုးကစၢ်ယွၤလၢပတၢ်အိၣ်မူပူၤ ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲမ့ၢ်ဂ့ၤ, ဖဲပဘၣ်ကွၢ်ဆၢၣ်မဲာ်ဒီးတၢ်သူၣ်ခုသးခုမ့ၢ်ဂ့ၤ, ကစၢ်ယွၤအဲၣ်ဒိးဝဲဒၣ်လၢပကအိၣ်ဒီးသးလၢသ့စံးဘျုးအီၤထီဘိန့ၣ်လီၤ. လံာ် 1 သ့းစၤလနံ အဆၢဒိၣ် 5 အဆၢဖိ 17, 18 စံးဝဲဒၣ်, ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်အံၤ, ဒီးဆိၣ်ဂ့ၤက့ၤပဝဲကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပသရၣ်မုၣ်ထံဆၢလၢအဝဲဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤအကလုၢ်ကထါ လၢအဘၣ်ဃးဒီးတၢ်ထုကဖၣ်အသဟီၣ်, ဒီးပဝဲပှၤစူၢ်က့ၤနာ်က့ၤတၢ် ဖိလံၤပျဲၢ်ဘီၣ်ကိးဒံးနီၢ်ဂၤဒဲး, တၢ်ထုကဖၣ်န့ၣ် မ့ၢ်ဝဲဒၣ်ပစုကဝဲၤ လၢပတၢ်အိၣ်မူ ပတၢ်သးထီၣ်သးလီၤလၢပတၢ်ရ့ဒီးကစၢ်ယွၤအပူၤလီၤ. အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်မၤအီၤသပှၢ်ပှၢ် ထီဘိလၢပတၢ်အိၣ်မူပူၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဒုးသ့ၣ်နီၣ်ထီၣ်က့ၤပှၤ အဃိသတးဒီးပသးခုဒီးစံးဘျုးက့ၤပသရၣ်မုၣ်ဒိၣ်မးန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢပဖိမုၣ်နီၢ်ပၢသတးအအိၣ်န့ၣ်လီၤ. ဒီးအဆိကတၢၢ်ဒ်န့ၣ် ပကလုၢ်ထီၣ်ပတၢ်မၤဘူၣ်န့ၣ်လီၤ. လၢပရီတၢ်အဲၣ်ပၢ်သးဝံစီဆှံယွၤကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပတၢ်လဲၤခီဖျိအပူၤ ကစၢ်ယွၤစိာ်ဆၢခီဖျိပှၤ, ဒီးကစၢ်ယွၤလုၢ်အီၣ်လုၢ်အီပှၤ, ဒီးကစၢ်ယွၤဟ့ၣ်ပှၤစုထံၣ်န့ၢ်တၢ်ဖံးတၢ်မၤလၢပကဖံးအီၣ်မၤအီၤ ဒ်သိးပကအီၣ်ဘၣ်အီဘၣ် လၢပတၢ်အိၣ်မူပူၤန့ၣ်လီၤ. အဃိဒီးပသးခုဒီးစံးဘျုးကစၢ်ယွၤဘျုးဖှိၣ်ဒိၣ်မး လၢကစၢ်ယွၤတဒုးတုၤပှၤဆူတၢ်ဟးဂူာ်ဟးဂီၤဘၣ်. မ့ၢ်တခီကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါတၢ်မူအသါ လၢပကမူဒီးမၤလၤကပီၤကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဟါဒီးကတီၢ်နၣ်ရံၣ်အံၤ ပဝဲဖိခွါယွၤပှၤဂီၢ်မုၢ်တနီၤ လၢပတၢ်ဟဲဃီၤဆူကစၢ်ခီၣ်ထံးမဲာ်ညါ ဒီးပဟဲစိာ်က့ၤစ့ၢ်ကီးတၢ်မၤဘူၣ်မၤတီၢ်ဖိသ့ၣ်တဖၣ် လၢပတၢ်ဘၣ်ဘျုးဘၣ်ဖှိၣ်အကျါန့ၣ်လီၤ. ဒီးပတၢ်ဟဲစိာ်တဘျီညါအံၤဒုးကမ့ၢ်တၢ်လၢအဆံးစှၤလီၤ. ပၢ်သးဘိယွၤဧၢ, ဝံသးစူၤ သ့ဝါမၤကဆှီဘၣ်က့ၤပတၢ်ဟ့ၣ်တဘျီညါအံၤ ကဟဲလၢကျဲအါဘိ ဒီးကစၢ်ယွၤကဆိးကါဘၣ်က့ၤအီၤလၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အဂီၢ်, ဒီးဆိၣ်ဂ့ၤဘၣ်က့ၤ ပခိၣ်ပနၢ်လၢ သူကျဲရဲၣ်ကျဲၤသူလၢ်ဝဲတၢ်မၤဘူၣ်အကျိၤအကွာ် တဂၤဘၣ်တဂၤ ကစၢ်က့ၤအီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်, ဒီးကသူဘၣ်ဝဲဒ်တၢ်ဘၣ်ကစၢ်ယွၤအသးအသိးန့ၣ် ပဃ့သကွံာ်ညါကစၢ်ယွၤန့ၣ်လီၤ. ဒီးဒ်န့ၣ်အသိး ဆိၣ်ဂ့ၤဘၣ်က့ၤကစၢ်ဖိမုၣ်ဖိခွါလၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါ, ဒီးတၢ်အိၣ်မူခါဆူညါ ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢကမူဒီးမၤလၤကပီၤဘၣ်ဒံးကစၢ်ယွၤ, ဒီးကဟ့ၣ်ဆၢဟ့ၣ်ကတီၢ် ဒီးကမၤလၤကပီၤဘၣ်က့ၤကစၢ်ယွၤလၢနီၢ်ခိနီၢ်သး ခံမံၤခံကထြၢလၢာ်သ့န့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ဒီးဒ်န့ၣ်အသိး ပဒီပုၢ်ဒီဝဲၢ်တနီၤ အဝဲသ့ၣ်တဖၣ်အစုတၢ်ယူၢ်ဃီတၢ်ဟ့ၣ်မၤဘူၣ်ခီဖျိလၢ တၢ်ဆံဆဲၣ်ပူတလါတၢ်ဟ့ၣ်မ့ၢ်ဂ့ၤ, ဟူတစရီအတၢ်ဟ့ၣ်သ့ၣ်တဖၣ်မ့ၢ်ဂ့ၤ, သံၣ်ဧိၤဖီဧိၤတၢ်မၤဃံမၤလၤလၢသရိာ်စိမိၣ်ပူၤမ့ၢ်ဂ့ၤ, တၢ်ပီးတၢ်လီတၢ်လၢအလိၣ်သ့ၣ်တဖၣ် ပဒီပုၢ်ဒီဝဲၢ်မိၢ်ပၢ် သရၣ်သမါအဝဲသ့ၣ်တဖၣ် အိၣ်ဒီးတၢ်သူၣ်အိၣ်သးအိၣ်အတၢ် အစုတၢ်ယူၢ်ဃီသ့ၣ်တဖၣ်အံၤ ကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤ, ဒီးကစၢ်ကဆိၣ်ဂ့ၤဘၣ်က့ၤပဝဲဖိမုၣ်ဖိခွါသ့ၣ်တဖၣ်အံၤ ပတၢ်မူခါဆူညါ ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ သူၣ်စၢ်သးစၢ်သူၣ်ဖးသးဖးလၢနီၢ်ခိနီၢ်သး ခံမံၤခံထြၢလၢာ်သ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဒိးအးလီၤက့ၤပတၢ်မၤဘူၣ်မၤတီၢ် ဒီးပလုၢ်ထီၣ်ပာ်စီဆှံလၢကစၢ်ခီၣ်ထံးမဲာ်ညါန့ၣ်လီၤ. ဝံသးစူၤ ကစၢ်ကတူၢ်လိာ်ဘၣ်န့ၢ်ပတၢ်မၤဘူၣ် ဒီးသိၣ်လိနဲၣ်ယုာ်ဘၣ်ပှၤ ပၢပှၤလၢပတၢ်မူခါဆူညါ ဒ်တၢ်ဘၣ်ကစၢ်ယွၤအသးအသိး ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်အမံၤအဃိ ဃ့ကညးနၤဒီးပစံးဘျုးနၤဒီးပလုၢ်ထီၣ်က့ၤပတၢ်မၤဘူၣ်လီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ်က့ၤ ပဖိမုၣ်နီၢ်ပၢ်သတးလၢအဝဲသးဝံၣ်စံးထီၣ်ပတြၢၤ မၤလၤကပီၤယွၤ ခီဖျိလၢကလူၤဖိလၢအမုာ်န့ၣ်လီၤ. ဒီးအခဲအံၤန့ၣ် အဆိကတၢၢ်ဒုး ပစံးဘျုးက့ၤကစၢ်အဘျုးဖးဒိၣ်မးန့ၣ်လီၤ. ဒ်ပဃ့ထံၣ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတတီၤညါအံၤ ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သဘျ့အပူၤ, ဒ်န့ၣ်အသိး ပစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢ ကစၢ်ယွၤကလုၢ်ကထါလၢဟးဒီးကတီၢ်နၣ်ရံၣ်မ့ၢ်ဂ့ၤ, ဒီးဒ်န့ၣ်အသိး ပှၤလၢမၤသကိးတၢ်ဒီးယၤ ခီဖျိလၢတၢ်ဒ့မ့ၢ်ဂ့ၤ, ဒီးတၢ်သးဝံၣ်စံးထီၣ်ပတြၢၤမ့ၢ်ဂ့ၤ, ဒီးပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤကိးဒံနီၢ်ဂၤဒဲး ပစံးဘျုးဘၣ်က့ၤအီၤ, ဒီးအဒိၣ်ကတၢၢ်ဒုးစံးဘျုးဘၣ်ယွၤအပှၤဂီၢ်မုၢ်သ့ၣ်တဖၣ်လီၤ. တၢ်ကိၢ်တၢ်ဂီၤ, တၢ်အိၣ်သးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပသ့ၣ်ညါလၢသုမ့ၢ်ပှၤသ့ၣ်တဖၣ်လၢ သုအဲၣ်ယွၤ ဒီးသုဟ့ၣ်ဆၢဟ့ၣ်ကတီၢ်, ဒီးသုဟဲဒီးပာ်ဖှိၣ်ဒီးဘူၣ်သကိးဘါသကိးတၢ်အဃိသတးဒီး သးခုဒီးစံးဘျုးဘၣ်က့ၤသုဒိၣ်မး, ဒီးဆၢဂ့ၤဆၢဝါဘၣ်က့ၤသုလၢ သုတၢ်မူခါဆူညါပူၤ မ်ယွၤအဘျုးထူးဖှိၣ်တီၤ, မ်ယွၤအမဲာ်ကလဲၤတၢ်ဒီးသု, ဒီးသုကမၤန့ၢ်အီၣ်ကဲပူၤဒုၣ်ပူၤဒါ, ဒီးမၤဒိၣ်အီၣ်ဒိၣ်လၢတၢ်မူပူၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးတဟါညါအံၤ တၢ်ထုကဖၣ်လၢပသရၣ်မုၣ်ဒုး အဝဲဟဲတတုၤဘၣ်အဃိသတးဒီး ယကဘၣ်မၤပှဲၤက့ၤတၢ်လီၢ်န့ၣ်လီၤ. အဃိသတးဒီး တဟါညါအံၤန့ၣ် တၢ်ထုကဖၣ်ဒုးန့ၣ် ယနီၢ်ကစၢ်ဒၣ်ဝဲကဃ့ဘါထုကဖၣ်, ဒီးတၢ်ဘိးဘၣ်သ့ၣ်ညါအိၣ်ဒံးဧါ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. လၢပအိၣ်ဒီးတၢ်အခွဲး နွံဖးဖီတၢ်ဘူၣ်တၢ်ဘါ, ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢလၢလီၢ်လီၢ်, ဒီးပနၢ်ဟူဘၣ်လၢခဲအံၤ COVID ကူအါထီၣ်တစဲးအဃိသတးန့ၣ် ပဝဲသ့ၣ်တဖၣ်ပလဲၤခီဖျိဝံၤဒီးပတကိၢ်လၢၤ, မ်ပသးတမုာ်တခါလၢ ပတထံၣ်လီၤဘၣ်ပသးဒ်သိးမဲာ်ညါခဲကဲအဃိသတးန့ၣ် ဘါယွၤယွၤဆူၣ်ဆူၣ်, ခဲအံၤပဘါယွၤပပာ်ဖှိၣ်ပသးသ့ခါ ဘါ ဘါကတံာ်ကတူာ်, ခဲကဲမ့ၢ် social distance ဘျီပကက့ၤမၤဒီးလၢတဂၤလီၢ်ဖိဒီး တဂၤလီၢ်ဖိနာ်က့ ဘါထုကဖၣ်ဆိတ့ၢ် လၢတၢ်ဂ့ၢ်တခါအံၤစ့ၢ်ကီးန့ၣ်တက့ၢ်. ခံခါတခါ မုၢ်ယဲၢ်နံၤ ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်လၢလါအ့ဖြ့ၣ်အဂီၢ်န့ၣ်လီၤ. ပတဲတၢ်ကိၢ်အဃိသတးန့ၣ် ပဆှီဆှီပီပီပမၤတဘၣ်အဃိန့ၣ် ပမၤဝဲဒၣ်ခံဘျီ, အကထံၣ်တဘျီ, အခီၣ်ထံးတဘျီ, အကတၢၢ်တဘျီ. အဃိန့ၣ် မုၢ်ယဲၢ်နံၤ ပကမၤချုးမၤဒၣ်, မၤချုးလၢတခါ ယကွၢ်နီၤ, ခံဘျီပတၢ်မၤတိၢ်လီၤလီၤဆီဆီနီတဂၤ, ပမၤမ့ၢ်တချုးဒီတဆံးနာ်က့လၢတဖးဖိတဖးဖိ ကဟဲသကိး, ဒီးမၤလၤကပီၤသကိးကစၢ်ယွၤန့ၣ်တက့ၢ်. ပသ့ၣ်နီၣ်ဘါထုကဖၣ် တံၤသရၣ်ဒိၣ်သီၣ်ဂီၤမုၢ်, အဝဲဒၣ်ဒ်အဆ့ၣ်န့ၣ်ဆိ, ဘၣ်ဆၣ်တနံၤအံၤ ကစၢ်ယွၤမၤသ့လီၤ. သရၣ်မုၣ်မူခုၣ် နၢ်ဟူလၢအဝဲဒၣ်ထံၣ်ထီၣ်ဝဲဒၣ်ထံဒုဝံၤဂ့ၤဂ့ၤဘၣ်ဘၣ်လံ, ဘၣ်ဆၣ်ကစၢ်လိၣ်တၢ်ဂံၢ်တၢ်ဘါ, ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်ခဲအံၤ အိၣ်ဒီးတၢ်တၤတၢ်ဒီးပှၤလၢမ့ၢ်စိၤဆၢကတီၢ်တၢ်ဆီၣ်သနံးတခါအံၤ ပသ့ၣ်နီၣ်ဘါထုကဖၣ်, တၢ်လီၢ်ကိးပူၤဒဲးတၢ်ဒုးတၢ်ယၤသ့ၣ်တဖၣ်အိၣ်အဃိ ပသ့ၣ်နီၣ်ဘါထုကဖၣ်. ပစံးဘျုးက့ၤကစၢ်ယွၤလိၣ်ဘၣ်လၢတနံၤအံၤ ပဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်တဲာ်နံၤ ကိးဒံနီၢ်ဂၤဒဲးန့ၣ်လီၤ. ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်ဒူၣ်ဖိထၢဖိသ့ၣ်တဖၣ် လၢကမ့ၢ်ဟံၣ်မုၢ်ဃီပၢၤ လၢဒူၣ်ဖိထၢဖိကိးဒူၣ်ဒဲး ပနၢ်ဟူဘၣ်တၢ်ဂ့ၢ်တနီၤနီၤ ဒီးပဟးဘါထုကဖၣ်တၢ်ဂ့ၢ်တနီၤနီၤ လၢဟံၣ်ဖိဃီဖိသ့ၣ်တဖၣ် တၢ်တဘၣ်လီၢ်ဘၣ်စးအသးတဆံးတက့ၢ် အိၣ်ဝဲဒၣ်ခီဖျိ လၢတဂၤဒီးတဂၤတၢ်နၢ်ပၢၢ်လိာ်သးစှၤအဃိန့ၣ် ပသ့ၣ်နီၣ်ဘါထုကဖၣ်လၢခရံာ်ဖိဟံၣ်ဖိဃီဖိကိးဒူၣ်ဒဲးစ့ၢ်ကီးန့ၣ်တက့ၢ်. ဒ်မ့ၢ်တၢ်လၢပဒုးသ့ၣ်နီၣ်ထီၣ်က့ၤ ဒီးမ့ၢ်စ့ၢ်ကီးတၢ်တခါလၢပဘၣ်မၤအစ့ၢ်ကီးအီၤအလီၢ်အိၣ်န့ၣ်လီၤ. အဃိန့ၣ် ပကဘါထုကဖၣ်သကိးလၢတၢ်ဂ့ၢ်သ့ၣ်တဖၣ်အံၤန့ၣ်တက့ၢ်. ပသးခု, ဒီးပစံးဘျုးက့ၤကစၢ်ယွၤဒိၣ်မးလၢတဟါညါပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်သရၣ်မုၣ်ထံဆၢ လၢဒုးသ့ၣ်နီၣ်ထီၣ်က့ၤပှၤ ဒုးဟ့ၣ်ဆူၣ်ထီၣ်က့ၤပဂံၢ်ပဘါလၢတၢ်ထုကဖၣ် သရၣ်မုၣ်စ့ဖီ တဟါညါပၢၢ်လီၤဆ့ၣ်နီၤ တကးဒံးဘၣ်ကဘါထုကဖၣ် ပဒ့မုၣ် ဆိနီနီလၢသူၣ်ဝံၣ်သးဆၢဒံးပှၤတၢ် ဒီးပဝဲယွၤပှၤမုၣ်ကိးဂၤဒဲး ပစံးဘျုးလိာ်ပသးကိးဂၤဒဲးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဒံနီၢ်ဂၤဒဲးထူထူတီတီ ဒီးပဝဲသ့ၣ်တဖၣ် လၢတနံၤအံၤတၢ်ပာ်ဖှိၣ်ဘါထုကဖၣ်အံၤန့ၣ် ပကမၤသကိး ဒီးပကမ့ၢ်ပှၤလၢဘၣ်ဆိၣ်ဂ့ၤဆိၣ်ဝါနီၢ်နီၢ်အါထီၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲလၢအဝဲဘိးဘၣ်သ့ၣ်ညါ ဒီးပာ်ဖျါထီၣ်န့ၢ်ပှၤတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဒီးပစံးဘျုးဆိပာ်စၢၤစ့ၢ်ကီး လၢတၢ်ထုကဖၣ်ဝံၤလီၢ်ခံန့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲကဆိၣ်ဂ့ၤပျၢ်က့ၤန့ၢ်ပှၤတၢ်န့ၣ်လီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတစၢၤ မ့ၢ်ဝံၤဒီး ယနီၢ်ကစၢ်ဒၣ်ဝဲကဃ့ဘါထုကဖၣ်တၢ် ဒီးပကဆီၣ်ထွဲက့ၤအီၤလၢဒိကနၣ်စၢ်ဧၢ မ့ၢ်ဝံၤဒီးပသရၣ်ဒိၣ် အဝဲကပိာ်ထွဲထီၣ်က့ၤအခံလၢတၢ်ဆိၣ်ဂ့ၤပျၢ်က့ၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤပျၢ်က့ၤယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် မ်ယတၢ်ခိၣ်တၢ်ကတိၤ ဒီးယသးတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢၢ်ဒီးတၢ်ပှ့ၤက့ၤယၤယွၤဧၢ, ဃ့ဘါထုကဖၣ်လၢတၢ်သးတဖျၢၣ်ဃီ, လၢပှဲၤဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤကစၢ်ဧၢ, ပသးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပတၢ်လဲၤခီဖျိပူၤ ကစၢ်ယွၤစိာ်ဆၢခီဖျိပှၤ, ဒီးခဲအံၤန့ၣ် ပခီဃီၤဘၣ်ဆူ 2023 လၢ 4 လါအတီၢ်ပူၤ အဃိဒီးပသးခုဒီးစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးတယံာ်တမီၢ်ဘၣ်ဒီး လၢ 4 လါအတီၢ်ပူၤဒၣ်လဲာ်န့ၣ် ပဝဲသ့ၣ်တဖၣ် မုၢ်နံၤမုၢ်သီသ့ၣ်တဖၣ်ကလဲၤပူၤကွံာ်ပှၤ ဒီးပကခီဃီၤဘၣ်ကဒီးဒံး လါအသီ တဘ့ၣ်ဘၣ်တဘ့ၣ်. အဃိသတးဒီးပၢ်သးဝံယွၤဧၢ, ပဒိးအးလီၤဆိပတၢ်အိၣ်မူလၢကစၢ်စုပူၤလီၤ. ခဲမုၢ်ဆ့ၣ်တၢ်ကမၤသးဒီးပှၤဒ်လဲၣ် ပတထံၣ်ဆိကွၢ်ဖျါဘၣ်. ဘၣ်ဆၣ်သနာ်က့ဒီး တနံၤဘၣ်တနံၤ ဆၢကတီၢ်တနၣ်ရံၣ်ဘၣ်တနၣ်ရံၣ်လၢကစၢ်ယွၤဟ့ၣ်ပှၤတၢ်မူသါအံၤန့ၣ် ပကမ့ၢ်ကစၢ်ဖိလံၤသ့ၣ်တဖၣ်လၢမူဒီးမၤလၤကပီၤကစၢ်ယွၤ ဒ်တၢ်သ့တၢ်လၢ်လၢအိၣ်ဒီးပှၤ လၢပလီၢ်ပကျဲပသနၢၣ်ဒၣ်ဝဲ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢဃုယွၤ လၢပတၢ်အိၣ်မူပူၤ လၢတၢ်ဆၢကတီၢ် ချုးဆၢချုးကတီၢ်ပူၤသ့ၣ်န့ၣ် ကစၢ်ဧၢ, ဝံသးစူၤဒီးသိၣ်လိနဲၣ်အံၤဘၣ်ပှၤ, ဒီးလဲၤတၢ်ဒီးပှၤလၢပတၢ်မူခါဆူညါတၢ်လဲၤခီဖျိပူၤ, ဒ်သိးပလဲၤခီဖျိအီၤကသ့ကန့ၢ်အီၤန့ၣ် ကစၢ်ဧၢ, ပၢပှၤဆှၢပှၤ, ဒီးထုးစုနဲၣ်ကျဲဘၣ်ပှၤဒ်တၢ်ဘၣ်ကစၢ်ယွၤအသးအသိး, ဒီးပကမ့ၢ်ဖိသ့ၣ်တဖၣ်လၢပိာ်ကစၢ်ခရံာ်ခံပှဲၤဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးပကလဲၤခီဖျိမၤနၢၤကွံာ် မုၣ်ကီၤလံၢ်ဒုၣ်ဒါတၢ်ကွဲးအကူာ်သီကိးက့ၢ်ဂီၤဒဲး, သၢန့ၣ်ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဟးဒီးကတီၢ်နၣ်ရံၣ်နီၢ်ကစၢ်ဒၣ်ဝဲ သးအိၣ်ဒီးဃ့ကွံာ်ကညးထီၣ်တၢ်ဆူကစၢ်ခီၣ်ထံးမဲာ်ညါ, ဒီးဘိးဘၣ်သ့ၣ်ညါထီၣ်တၢ်ဆူကစၢ်ယွၤအအိၣ် ခီဖျိလၢမိၢ်ပၢ်ဒီပုၢ်ဒီဝဲၢ် ပတၢ်အိၣ်ဖှိၣ်ဖိလံၤသ့ၣ်တဖၣ်အဂီၢ်န့ၣ်လီၤ. ဒီးအဆိကစၢ်ဧၢ, ဝံသးစူၤခွဲးသူၣ်ခွဲးပလီန့ၢ်သုအသးသီ, ဒီးတၢ်ဆိကမိၣ်ဆိကမး တၢ်ထံၣ်လၢအတဂ့ၤတဘၣ်, ဒီးတၢ်မုၣ်ကီၤလံၢ်တၢ်လ့တၢ်ပစီလၢအိၣ်လၢပသူၣ်ပသးပူၤန့ၣ် ဝံသးစူၤ ကစၢ်ခွဲးသူၣ်ခွဲးပလီနီၣ်ထီၣ်ဟီထီၣ်န့ၢ်ပှၤ, ဒီးကစၢ်ကမၤပှဲၤပှၤလၢယွၤအသးမုၢ်စီဆှံ, ဒီးယနီၢ်ကစၢ်ဒၣ်ဝဲတၢ်ထုကဖၣ်သကွံာ်ကညးအံၤ ကမ့ၢ်တၢ်လၢအဘၣ်ကစၢ်ယွၤအသး, ဒီးယွၤအသးမုၢ်စီဆှံကဒုးစံးဒုးကတိၤဘၣ်ပှၤ, ဒီးပကဃ့တၢ်ဒ်တၢ်ဘၣ်ကစၢ်ယွၤအသးသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဟးဒီးကတီၢ်နၣ်ရံၣ်ပစံးဘျုးဘၣ်က့ၤ ပသရၣ်မုၣ်ထံဆၢ ဝဲနီၢ်ကစၢ်ဒၣ်ဝဲလၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဒီးပစံးဘျုးဘၣ်က့ၤအီၤဒိၣ်မးလၢအဝဲ မ့ၢ်ကစၢ်ဖိမုၣ်တဂၤလၢ မၤတ့ၢ်လံတၢ်လၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤအသိး, ခါဆူညါပဆၢဂ့ၤဆၢဝါဘၣ်က့ၤအီၤ, ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးကစၢ်ယွၤကသူလၢ်ဘၣ်ဒံးအီၤ, ဒီးကမ့ၢ်စ့ၢ်ကီးကစၢ်ဖိမုၣ်တဂၤလၢကပာ်စီဆှံသး ဒီးဒိးသူလီၤဘၣ်ဒံးသး ဒ်တၢ်သ့တၢ်လၢ်လၢအအိၣ်ဒီးအီၤ, ဒီးဖဲအဝဲအိၣ်တၢ်လီၢ်တတီၤဘၣ်တတီၤ ကမၤဘၣ်ဒံးကစၢ်ယွၤဘီမုၢ်တၢ်သးခုကစီၣ်, ဒီးကသူၣ်ခုသးခု သူၣ်ဖှံသးညီ, ဒီးကအိၣ်ဂံၢ်အိၣ်ဘါ အိၣ်ပှဲၤဒီးတၢ်ဂံၢ်တၢ်ဘါလၢလၢပှဲၤပှဲၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ပၢ်သးဘိယွၤဧၢ, ဟးဒီးကတီၢ်နၣ်ရံၣ်အံၤ ပတၢ်ထုကဖၣ်အဆိကတၢၢ်လၢသးအိၣ်ပာ်ဖျါထီၣ်န့ၣ် မ့ၢ်ဝဲဒၣ် ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢတနံၤညါအံၤ အဝဲသ့ၣ်တဖၣ် ပှၤလၢနုာ်လီၤတၢ်ထုကဖၣ်တဲာ်နံၤ ကိးဒံနီၢ်ဂၤဒဲး ပဆၢဂ့ၤဆၢဝါဘၣ်က့ၤအီၤ, အဝဲသ့ၣ်တဖၣ် ပာ်သူၣ်ပာ်သး ဒီးကမၤချုးဆၢချုးကတီၢ် ဒီးအဝဲသ့ၣ်တဖၣ်အတၢ်ရ့ဒီးကစၢ်ယွၤ အတၢ်ကတိၤတၢ်ဒီးကစၢ်ယွၤ ခီဖျိလၢတၢ်ထုကဖၣ်တဲာ်နံၤတဘျီအံၤစ့ၢ်ကီး ပနာ်သပှၢ်တၢၢ်လၢ ဝံသးစူၤကစၢ်ကဒိကနၣ်ဘၣ်န့ၣ် တၢ်ထုကဖၣ်သကွံာ်ကညးသ့ၣ်တဖၣ်အံၤ ဒီးကစၢ်ယွၤကလူလီၤဂာ်လီၤက့ၤန့ၢ်တၢ်ဆိၣ်ဂ့ၤ, ဒီးကစၢ်ကဆိၣ်ဂ့ၤဘၣ်က့ၤ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးလၢသူၣ်ဘူၣ်သးစူၤ ကစၢ်ခီၣ်ထံးမဲာ်ညါ လၢတၢ်မူခါဆူညါအပူၤ ကမူဒီးမၤလၤကပီၤဒံးကစၢ်ယွၤ ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါန့ၢ်ဒိၣ်ဒံးဒ့လီၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိးပၢ်သးဘိယွၤဧၢ, တနွံညါအံၤ မုၢ်ယဲၢ်နံၤန့ၣ် ကအိၣ်စ့ၢ်ကီးဒီး ပမိၢ်ခရံာ်တၢ်အိၣ်ဖှိၣ်တၢ်ထုကဖၣ် တၢ်ဒုၣ်တၢ်အီၣ်တၢ်နံၤန့ၣ်လီၤ. အဃိသတးဒီးကစၢ်ဧၢ, ပဒိးအးလီၤဆိတၢ်ဆၢကတီၢ်လၢကစၢ်စုပူၤလီၤ. ဒီးပနီၢ်ခိပနီၢ်သးစ့ၢ်ကီး ပလုၢ်ထီၣ်ပာ်စီဆှံဆိလၢကစၢ်ခီၣ်ထံးမဲာ်ညါန့ၣ်လီၤ. အဃိသတးဒီးကစၢ်ဧၢ, တုၤမ့ၢ်တၢ်ထုကဖၣ် တၢ်ဒုၣ်တၢ်အီၣ် ဒီးတၢ်ထုကဖၣ်အနံၤ မ့ၢ်တုၤအိၣ်ဃီဒီး ပဝဲယွၤပှၤဂီၢ်မုၢ်သ့ၣ်တဖၣ် ကစၢ်ကဟ့ၣ်ပှၤသးအတၢ်ဂံၢ်တၢ်ဘါ, ကစၢ်ကဟ့ၣ်ပှၤသးအတၢ်သူၣ်စူၤသးစူၤ သူၣ်ဂဲၤသးဂဲၤလၢပတၢ်ရ့ဒီးကစၢ်ယွၤအပူၤ, ဒီးပဝဲသ့ၣ်တဖၣ်ပကသ့ၣ်နီၣ်ထီၣ် ဒီးပကပာ်ချုးပာ်ဒါသး ဒီးပကမ့ၢ်ပှၤသ့ၣ်တဖၣ်လၢသူၣ်ဘူၣ်သးလၢကစၢ်ယွၤအအိၣ်, ဒီးလၢတၢ်ဒုၣ်တၢ်နုာ်လီၤတၢ်ဒုၣ်တၢ်အီၣ် ဒီးတၢ်ထုကဖၣ်တၢ်ရဲၣ်တၢ်ကျဲၤသ့ၣ်တဖၣ် ဒီးတၢ်ခဲလၢာ်ကလဲၤသးဂ့ၤဘၣ်ကဘၣ်လိာ်ဘၣ်ဆး, ဒီးဒ်န့ၣ်အသိး ပကအိၣ်စ့ၢ်ကီးဒီးပသရၣ်သမါခိၣ်နၢ်လၢအဝဲသ့ၣ်တဖၣ် ကသိၣ်လိနဲၣ်ယွၤလၢကစၢ်ယွၤကလုၢ်ကထါ, ဒီးတၢ်သူၣ်ဝံၣ်သးဆၢ တၢ်မၤလၤကပီၤကစၢ်ယွၤ, ဒီးတၢ်ထုကဖၣ်သကွံာ်ကညးလၢဘၣ်တၢ်ပာ်ဖျါထီၣ်တမံၤလၢ်လၢ်တဂၤလၢ်လၢ်, ကစၢ်ယွၤကဖှူအီၤလၢယွၤသးမုၢ်စီဆှံ, ဒီးတၢ်ရဲၣ်တၢ်ကျဲၤတၢ်ခဲလၢာ် ပဒိးအးလီၤဆိလၢကစၢ်ယွၤစုပူၤ, ဒီးတုၤဆၢကတီၢ်မ့ၢ်ဘၣ်ဒီး ပကရ့လိာ်ဘၣ်သးဒီးကစၢ်ယွၤ ဒီးပကမၤလၤကပီၤဘၣ်ဒံးကစၢ်ယွၤသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤနီၢ်ကစၢ်ဒၣ်ဝဲ သးအိၣ်ဒီးသ့ၣ်နီၣ်ဆၢဆၢဘၣ်က့ၤ ပထံဖိကီၢ်ဖိသ့ၣ်တဖၣ်, ဒီးဒ်န့ၣ်အသိးထံကီၢ်တဘ့ၣ်ဘၣ်တဘ့ၣ်, ကစၢ်ဧၢ, ဆၢကတီၢ်ခဲအံၤ ပမ့ၢ်ကွၢ်တၢ်ကစီၣ်ဒီးပထံၣ်သ့ၣ်ညါပနၢ်ဟူဘၣ်လီၤ. တၢ်ဆူးတၢ်ဆါလၢအမ့ၢ်ဝဲ COVID တၢ်ဆူးတၢ်ဆါတခါအံၤ လၢအပူၤကွံာ်န့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်အီၤ, ဒီးမ့ၢ်စ့ၢ်ကီးတၢ်ဆူးတၢ်ဆါတခါလၢလီၤပျံၤလီၤဖုး, ဒီးနာ်ဝဲဒၣ်ဒိၣ်မးလၢပဝဲ ထံဖိကီၢ်ဖိသ့ၣ်တဖၣ် တဂၤဘၣ်တဂၤန့ၣ် ပဝဲသ့ၣ်တဖၣ်လၢပတၢ်ရ့လိာ်ဘၣ်ထွဲသ့ၣ်တဖၣ်ဒၣ်လဲာ်ပူၤန့ၣ် ပရ့လိာ်ဘၣ်ထွဲဘူးဘူးတံၢ်တံၢ်တသ့ဘၣ်. အဃိသတးဒီးကစၢ်ဧၢ, တၢ်ဆူးတၢ်ဆါတခါအံၤစ့ၢ်ကီး ပစံးဘျုးကစၢ်ယွၤဘျုးဖှိၣ်ဒိၣ်မးလၢ ဖဲပလဲၤခီဖျိကွၢ်ဆၢၣ်မဲာ်အီၤ ဝံၤဝဲဒၣ်ဂ့ၤဘၣ်ဘၣ် ခီဖျိလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤ, ဒီးခဲအံၤန့ၣ် ပသ့ၣ်ညါလၢတၢ်ဆူးတၢ်ဆါခါန့ၣ် အဟဲက့ၤကဒါက့ၤကဒီးဂၤဝဲနီၤ, ဟဲလၢကျဲဒ်လဲၣ်ဒုးပတနၢ်တပၢၢ်ဘၣ်, ခီဖျိလၢတၢ်အီၣ်တၢ်အီတၢ်အိၣ်တၢ်ဆိးဒီး တၢ်ဃူတၢ်ဃာ်သ့ၣ်တဖၣ်န့ၣ် လၢပမဲာ်ချံဒၣ်လဲာ်န့ၣ် ပတထံၣ်ဖျါဘၣ်. အဃိသတးဒီးကစၢ်ဧၢ, တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် အိၣ်ဝဲဒၣ်အကလုာ်ကလုာ်လၢပတၢ်အိၣ်မူပတၢ်လဲၤခီဖျိပူၤလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ပဃ့သကွံာ်ကညးဒီးပကွၢ်ထီၣ်တၢ်သးကညီၤလၢကစၢ်လၢအမ့ၢ်ကစၢ်လၢသ့တၢ်လၢာ် ဒီးထံၣ်တၢ်တူၢ်နၢၤတၢ်ကီ လၢအမ့ၢ်ဝဲဒၣ်ပပၢ်ကစၢ်ယွၤ. အဃိသတးဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤ ပသးအိၣ်ဒီးဃ့ထီၣ်က့ၤတၢ်လၢကစၢ်ယွၤအအိၣ်လၢ တၢ်ဆူးတၢ်ဆါတခါအံၤ မ့ၢ်ဟဲဝဲဘၣ်ဆၣ်သနာ်က့ဒီးပဝဲ ယွၤပှၤဂီၢ်မုၢ်ပဝဲဖိမုၣ်ဖိခွါကိးဒံနီၢ်ဂၤဒဲး ပကအိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးပကမ့ၢ်ပှၤသ့ၣ်တဖၣ်လၢသန့ၤသးလၢယွၤ, ဒီးတၢ်ဆူးတၢ်ဆါသ့ၣ်တဖၣ်အံၤဒုး ပကတြီဆၢအီၤလၢပဂံၢ်ပဘါဒုးပတြီဆၢတသ့ဘၣ်, ကဟဲဘၣ်ပှၤလီၤ. ဘၣ်ဆၣ်သနာ်က့ဒီး ဒ်သိးပလဲၤခီဖျိအီၤကန့ၢ်, ဒီးပလဲၤခီဖျိအီၤကသ့အီၤန့ၣ်ကစၢ်ဧၢ, ပလိၣ်ဘၣ်နတၢ်မၤစၢၤ, ဒီးနကဟ့ၣ်ပှၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ် တၢ်ဂံၢ်တၢ်ဘါလၢလၢပှဲၤပှဲၤ. အဃိသတးဒီးကစၢ်ဧၢ, စၢၤဘၣ်က့ၤပဝဲဖိမုၣ်ဖိခွါယွၤပှၤမုၣ်သ့ၣ်တဖၣ် ဖဲပအိၣ်ချုးဆၢချုးကတီၢ် ဒီးလၢပတၢ်ရ့ဒီးကစၢ်ယွၤအပူၤန့ၣ် ပကမ့ၢ်ဖိလံၤသ့ၣ်တဖၣ်လၢ ပကမၤအါထီၣ်က့ၤ ပတၢ်စူၢ်တၢ်နာ်, ပကမၤအါထီၣ်က့ၤ ပတၢ်ရ့ဒီးကစၢ်ယွၤ, ဒီးပကဟ့ၣ်ဆၢဟ့ၣ်ကတီၤဘၣ်ကစၢ်ယွၤ, ဒီးအဃိသတးဒီးပကမ့ၢ်ဖိသ့ၣ်တဖၣ်လၢ ပကအိၣ်ဒီးတၢ်ပလီၢ်သူၣ်ပလီၢ်သး, ဒီးလၢတၢ်သူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါအံၤန့ၣ် ပကမၤအီၤသပှၢ်ပှၢ်, ဒီးကယဲၢ်တၢ်ကီတၢ်ခဲ တၢ်ဆူးအဆါသီ တၢ်တြီမၤတံာ်တာ်လၢ ကဟဲမၤတံာ်တာ် ပတၢ်ရ့ဒီးကစၢ်ယွၤအံၤ တမ့ၢ်တၢ်လၢအညီဝဲဘၣ်. အဃိသတးဒီးကစၢ်ဧၢ, ပဒိးအးလီၤဆိက့ၤပတၢ်အိၣ်မူလၢကစၢ်စုပူၤလီၤ. ဝံသးစူၤ လဲၤတၢ်ဒီးပှၤဒီးဒီသဒၢန့ၢ်ဘၣ်ပှၤ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢသူၣ်ဘူၣ်သးလၢကစၢ်ခီၣ်ထံးမဲာ်ညါ ပှဲၤဒီးတၢ်စူၢ်တၢ်နာ်ကျၢၤမုၢ်စရူးသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပဆၢဆၢဘၣ်က့ၤ ထံဖိကီၢ်ဖိ ဒီးထံကီၢ်တဘ့ၣ်ဘၣ်တဘ့ၣ် ခိၣ်နၢ်ကိးဒံနီၢ်ဂၤဒဲး ကမ့ၢ်ထံကီၢ်ခိၣ်နၢ်သ့ၣ်တဖၣ်လၢသ့ၣ်ညါထူသ့ၣ်ညါယွၤ, ဒီးကပၢတၢ်လၢတၢ်ဘၣ်ကစၢ်ယွၤအသးပူၤ, ဒီးကမ့ၢ်ထံကီၢ်လၢမုာ်ဝဲခုၣ်ဝဲ, ဒီးယွၤအလၤကပီၤကအိၣ်ဖျါထီၣ်, ဒီးဒ်န့ၣ်အသိးထံဖိကီၢ်ဖိသ့ၣ်တဖၣ်စ့ၢ်ကီး ကမ့ၢ်ပှၤလၢပာ်ဒိၣ်ထူပာ်ဒိၣ်ယွၤ, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး အဝဲသ့ၣ်တဖၣ် ကမူဒီးမၤလၤကပီၤဘၣ်ဒံးကစၢ်ယွၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးပထံကီၢ်ကီၢ်ပယီၤတဘ့ၣ်ဒုး ပၢ်သးဘိယွၤဧၢ, ပမ့ၢ်ကွၢ်က့ၤတၢ်အိၣ်သးဒုး မ့ၢ်တၢ်အိၣ်သးလၢ လီၤမုၢ်လီၤပှီၤ ဒီးဟးမုၢ်ဟးဂီၤ ခီဖျိလၢခိၣ်နၢ်သ့ၣ်တဖၣ်တဂ့ၤအဃိသတးဒီး ပထံၣ်ဘၣ်လၢထံကီၢ်န့ၣ် တၢ်ဒိၣ်ထီၣ်လဲၢ်ထီၣ်ထီၣ်တအိၣ်အမဲာ်ညါ တၢ်လီၤဟးမုၢ်ဟးဂီၤသ့ၣ်တဖၣ်န့ၣ် ပိာ်ထွဲထီၣ်အခံအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, အအံၤမ့ၢ်ဒၣ်ပှၤဟီၣ်ခိၣ်ဖိ ပှၤကညီအတၢ်ပၢန့ၣ်လီၤ. အဃိသတးဒီး ကစၢ်ဧၢ, ပဒိးအးလီၤက့ၤ ပထံကီၢ်ကီၢ်ပယီၤတဘ့ၣ်လၢကစၢ်ယွၤစုပူၤ, ဒီးဝံသးစူၤ ကစၢ်ကပၢက့ၤပှၤ, ဒီးကစၢ်က့ၤပှၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်, ဒီးပကမ့ၢ်ကစၢ်ယွၤအပှၤဂီၢ်မုၢ်သ့ၣ်တဖၣ်လၢ ဟဲက့ၤဆူကစၢ်ခီၣ်ထံးမဲာ်ညါ ပှဲၤဒီးတၢ်ပီၢ်ယၢ်လီၤသး, ဒီးပကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤ, သန့ၤသးလၢယွၤ, ဒီးပကဒိးန့ၢ်ဘၣ်က့ၤတၢ်စူၢ်တၢ်နာ်ဂၢၢ်ကျၢၤကျၢၤ, ဒီးပကဒိးန့ၢ်ဘၣ်က့ၤကစၢ်ယွၤ သးမုၢ်စီဆှံလၢပတၢ်အိၣ်မူပူၤ, ဒီးပကဆှၢက့ၤယွၤအပှၤမုၢ်လၢကစၢ်ခီၣ်ထံးမဲာ်ညါသ့န့ၣ် ဝံသးစူၤကစၢ်ဧၢ, ဆိၣ်ဂ့ၤဘၣ်က့ၤပထံကီၢ်ကီၢ်ပယီၤတဘ့ၣ်အံၤ, ဒီးထံဖိကီၢ်ဖိ လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ အဃိသတးဒီးဘၣ်ဃ့ၢ်မှံဟးဖျိး ဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိ တၢ်ကီတၢ်ခဲ တၢ်ဆူးတၢ်ဆါ တၢ်နးတၢ်ဖှီၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပၢ်သးဘိယွၤဧၢ, ပမၤစၢၤလၢပဂံၢ်ပဘါလၢပတၢ်ကူၣ်တၢ်ဆးဒၣ်ဝဲတသ့ဘၣ်ထဲတမံၤ ပကွၢ်ဒီးတၢ်သးကညီၤလၢကစၢ်အိၣ် ဒီးဝံသးစူၤ ကစၢ်ကမၤဘျါဘၣ်က့ၤန့ၢ် ပဒီပုၢ်ဒီဝဲၢ်သ့ၣ်တဖၣ်အံၤ အတၢ်သူၣ်ကၢ်သးလီၤ တၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤ တၢ်လၢအဝဲသ့ၣ်တဖၣ်တူၢ်တန့ၢ်ခီၣ်တကဲန့ၣ် ကစၢ်ယွၤကဟ့ၣ်ဘၣ်က့ၤအီၤသးအတၢ်ဂံၢ်တၢ်ဘါ ဒီးကစၢ်ယွၤကပၢပၢဘၣ်က့ၤအဝဲသ့ၣ်တဖၣ်တၢ်အိၣ်မူ ဒီးကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ကပလၢၢ်ဘၣ်က့ၤကစၢ်ယွၤအတၢ်မၤဂ့ၤ ဒီးကမူဒီးမၤလၤကပီၤက့ၤကစၢ်ယွၤ ဒီးကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်ဘါ ဒီးကသူၣ်ဘိယွၤသးဆူကစၢ်ခီၣ်ထံးမဲာ်ညါအသိးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ပထံကီၢ်ခိၣ်နၢ်သ့ၣ်တဖၣ် လၢကဘၣ်သုးကျဲၤရဲၣ်ကျဲၤက့ၤ ထံကီၢ်တၢ်အိၣ်တၢ်ဆိးတၢ်ဘၣ်လီၢ်ဘၣ်စးအဂီၢ်န့ၣ် ပဆၢဂ့ၤဆၢဝါဘၣ်က့ၤခိၣ်နၢ်သ့ၣ်တဖၣ်အံၤစ့ၢ်ကီး ကမ့ၢ်ခိၣ်နၢ်လၢကစၢ်ယွၤအတၢ်ကတဲာ်ကတီၤ သုးကျဲၤန့ၣ်လၢထံဖိကီၢ်ဖိအဂီၢ် ဒီးကမ့ၢ်ခိၣ်နၢ်သ့ၣ်တဖၣ်လၢသ့ၣ်ညါထူသ့ၣ်ညါယွၤပာ်ဒိၣ်ယွၤ ဒီး ဒိးန့ၢ်ဘၣ်ဝဲတၢ်ကူၣ်သ့သးဆး လၢဟဲခီဖျိသးလၢပၢ်သးဘိယွၤအအိၣ်အသိးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ဆၢကတီၢ်ခဲအံၤ ပဒီပုၢ်ဝဲၢ်သုးမုၢ်စိရိၤလၢပၢတၢ်လၢတၢ်စုဆူၣ်ခီၣ်တကး ပၢတၢ်လၢတၢ်ဘၣ်အသးဒၣ်ဝဲသ့ၣ်တဖၣ်အံၤစ့ၢ်ကီး ပဆၢဂ့ၤဆၢဝါဘၣ်က့ၤအီၤ ကမ့ၢ်က့ၤကစၢ်ဖိမုၣ်ဖိခွါ ယွၤအပှၤမုၣ်တဖုလၢ ကစၢ်ယွၤကမၤလိာ်မၤဘျၢက့ၤန့ၢ်အသူၣ်အသးအတၢ်ဆိကမိၣ်ဆိကမး ဒီးကစၢ်ကမၤကပီၤထီၣ်က့ၤန့ၢ် အသးလၢဖဲဘၢအသးဒီးမုၣ်ကီၤလံၢ်အတၢ်ခံးတၢ်နၤအံၤ ကစၢ်ကမၤကပီၤထီၣ်က့ၤန့ၣ်လၢယွၤအသးမုၢ်စီဆှံ ဒီးကစၢ်ကပၢပၢဘၣ်က့ၤ ကစၢ်ဖိမုၣ်ဖိခွါ သုးမုၢ်စိရိၤတဝီၤအံၤ အဝဲသ့ၣ်တဖၣ် ကမ့ၢ်က့ၤပှၤသ့ၣ်တဖၣ်လၢ ကအိၣ်က့ၤဒီးတၢ်ပီၢ်ယၢ်လီၤသး ဒီးအဝဲသ့ၣ်တဖၣ်ကမ့ၢ်က့ၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢ ကဟဲက့ၤဆူကစၢ်ခီၣ်ထံးမဲာ်ညါ သ့ၣ်အီၤန့ၣ်မ့ၢ်ပတၢ်ဆၢဂ့ၤဆၢဝါ ဒီးဒိအါလီၤက့ၤလၢကစၢ်ယွၤအစုပူၤန့ၣ်လီၤ. လၢပှၤဟီၣ်ခိၣ်ဖိကဒဲကဒဲဒုးပၢ်သးဘိယွၤဧၢ, တမ့ၢ်လၢ ပမၤလိာ်မၤဘျၢလိာ်ပသး ပထူၣ်စုနဲၣ်ကျဲလိာ်ပသးသ့ဘၣ်. အဃိသတးဒီးထဲတမံၤန့ၣ် ကစၢ်ယွၤ ဖိမုၣ်ဖိခွါ ပဝဲယွၤပှၤဂီၢ်မုၢ် ကစၢ်ယွၤစူၢ်တၢ်ဘၣ်တ့ကိးဂၤဒဲးအံၤန့ၣ် ကစၢ်ယွၤ သူၣ်အိၣ်သးအိၣ်ပှၤ ဒီးကစၢ်ယွၤလိၣ်ဘၣ်ပဝဲဖိမုၣ်ဖိခွါယွၤအပှၤမုၣ်သ့ၣ်တဖၣ်လၢပကဟဲက့ၤဆူကစၢ်ခီၣ်ထံးမဲာ်ညါန့ၣ်လီၤ. အဃိသတးဒီးကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပဒုၣ်ပဒါ ပသုးမုၢ်စိရိၤတဖုအံၤ လၢပှၤဟီၣ်ခိၣ်ဖိတၢ်ထံၣ်မ့မ့ၢ်ဒုၣ်ဒါဘၣ်ဆၣ်သနာ်က့ဒီး လၢကစၢ်ယွၤအတၢ်ထံၣ်ပူၤန့ၣ် မ့ၢ်ဒၣ်ကစၢ်ယွၤအဖိလံၤအဃိသတးဒီး ပဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ် ဒီးကစၢ်ယွၤက သူလၢ်ဘၣ်က့ၤအီၤလၢယွၤအဘီအမုၢ်တၢ်ဒိၣ်ထီၣ်လဲၢ်ထီထီၣ်ပူၤသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါ ဒီးဒိအါလီၤက့ၤလၢကစၢ်ယွၤအစုပူၤန့ၣ်လီၤ. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤမၤစၢၤဘၣ်က့ၤဒံးစ့ၢ်ကီး ပပှၤကလုာ်ပှၤကညီ ကလုာ်ဒူၣ်ခိၣ်နၢ် တကလုာ်ဘၣ်တကလုာ်ကပာ်ဖှိၣ်မၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးအဒိၣ်ကတၢၢ် ပပှၤကညီတကလုာ်အံၤန့ၣ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး သုတမ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်လီၤမုၢ်လီၤဖး ဒီးယၤတဖျၢၣ်ဒိၣ်စိလၢပတၢ်အိၣ်မူပူၤတဂ့ၤ မ့ၢ်တခီယွၤကဒိၣ်စိက့ၤဝဲ ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ပသိၣ်မှံသိၣ်ဒူကိးဒံနီၢ်ဂၤဒဲး ကမ့ၢ်ခိၣ်နၢ်သ့ၣ်တဖၣ်လၢ ပာ်ဒိၣ်ထူပာ်ဒိၣ်ယွၤ ဒီးကဆၢထၢၣ်လၢပှၤကလုာ်ဒီးထံကီၢ်ဂီၢ်လၢတၢ်မ့ၢ်တၢ်တီ ဒီးခီဖျိလၢအဝဲသ့ၣ်တဖၣ်အတၢ် ပာ်ဒိၣ်ယွၤအဃိသတးဒီး ပဆၢဂ့ၤဆၢဝါဘၣ်က့ၤလၢကစၢ်ယွၤကအိၣ်ဒီး ပပှၤကလုာ်သ့ၣ်တဖၣ် ခိၣ်နၢ်သ့ၣ်တဖၣ် ဒီးကစၢ်ယွၤကဒူသကိးတၢ်ဒီးအဝဲသ့ၣ်တဖၣ် ဒီးမုၢ်တနံၤ ပဆၢဂ့ၤဆၢဝါဘၣ်က့ၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ဒီးပဝဲပှၤစူၢ်က့ၤနာ်က့ၤတၢ်ဖိလံၤကိးဒံနီၢ်ဂၤဒဲး ပကဒိးန့ၢ်ဘၣ်က့ၤထံကီၢ်တၢ်မုာ်တၢ်ခုၣ်တၢ်သဘျ့ ဒီးပကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤဘၣ်ဒံးကစၢ်ယွၤ ဒီးပကဆိၣ်ဘၣ်ဒံးကစၢ်ယွၤဘီမုၢ်တၢ်သးခုကစီၣ် ဒီးယွၤဘီမုၢ်တၢ်သးခုကစီၣ်ကဝးက့ၤကဒီးဘ့ၣ်သီန့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ပၢ်သးဘိယွၤဧၢ, ဒီးဒ်န့ၣ်အသိး ပဆၢဂ့ၤဆၢဝါဘၣ်က့ၤဒံးစ့ၢ်ကီးဒံး ပဒီပုၢ်ဒီဝဲၢ် ဒီးပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤ ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်တနီၤနီၤ ဟးဖံးဟးမၤတၢ်လၢထံချၢကီၢ်ချၢ ဒီးအိၣ်ယံၤဒီးမိၢ်တၢ်အိၣ်ဖှိၣ် အဃိသတးဒီးကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ် ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ကိးဒံနီၢ်ဂၤဒဲး မ့ၢ်အိၣ်ယံၤဒီးမိၢ်ခရံာ်တၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး ဖဲအိၣ်ဆိးတၢ်တပူၤလၢ်လၢ် ကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢပာ်ဒိၣ်ယွၤ ဒီးကမူဒီးမၤလၤကပီၤဘၣ်ဒံးကစၢ်ယွၤ ဒ်တၢ်သ့တၢ်လၢ်လၢအိၣ်ဒီးအီၤ ဒီးကပာ်ဖျါထီၣ်ယွၤအလၤကပီၤ လၢအဝဲသ့ၣ်တဖၣ်တၢ်အိၣ်မူ တၢ်ဟူးတၢ်ဂဲၤတၢ်ဆၢထၢၣ်ဆ့ၣ်နီၤပူၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ပၢ်သးဘိ ပဆၢဂ့ၤဆၢဝါဘၣ်က့ၤ ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢတၢ်လုၢ်အီၣ်လုၢ်အီသးသမူကျိၤကွာ် ဆူတၢ်ဖံးတၢ်မၤလၢထံၣ်န့ၢ်ဖံးမၤတမံၤလၢ်လၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢမူဒီးမၤလၤကပီၤဘၣ်ဒံးကစၢ်သ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢ ဘၣ်ကွၢ်ဆၢၣ်မဲာ်ဒီး မုၣ်ကီၤလံၢ်အတၢ်လ့တၢ်ပစီတၢ်ကီတၢ်ခဲသ့ၣ်တဖၣ်နာ်က့ အိၣ်ဝဲဒၣ်ဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဒီးဒ်မ့ၢ်ကပတၢ် ပသရၣ်ဒိၣ်နီၢ်ကစၢ်ပာ်ဖျါထီၣ်ဝဲတၢ်ထုကဖၣ်အဂ့ၢ်အကျိၤအသိးန့ၣ် ပနၢ်ဟူဘၣ်လၢဟံၣ်ဖိဃီဖိဒူၣ်ဖိထၢဖိတနီၤနီၤ ခီဖျိလၢ တၢ်ဂ့ၢ်ကီခဲအိၣ်ထီၣ်ဒီးအဝဲသ့ၣ်တဖၣ် ကဲထီၣ်ဝဲဟံၣ်ဖိဃီဖိ ဒူၣ်ဖိထၢဖိလၢ တဘၣ်လီၢ်ဘၣ်စးဒီး ခီဖျိလၢတၢ်ပာ်သူၣ်ပာ်သးသ့ၣ်တဖၣ် တၢ်ထံၣ်သ့ၣ်တဖၣ်အံၤန့ၣ် ကစၢ်ဧၢ, ဝံသးစူၤ ဆိၣ်ဂ့ၤဘၣ်က့ၤ ပယွၤပှၤဂီၢ်မုၢ် ဒီးလီၤဆီဒၣ်တၢ်ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အံၤန့ၣ် ပကမ့ၢ်ခရံာ်ဖိဟံၣ်မုၢ်ဃီပၢၤအဂီၢ်န့ၣ် ဒိၣ်ကတၢၢ် ပကမ့ၢ်ပှၤသ့ၣ်တဖၣ်လၢ ဒိးပၢဒိးဆှၢသးလၢကစၢ်ယွၤ ဒီးပကဒိးအးလီၤပတၢ်အိၣ်မူလၢကစၢ်ယွၤအစုပူၤလၢာ်လၢာ်ဆ့ဆ့ ဒီးခီဖျိလၢပတၢ်လဲၤတၢ်လၢကစၢ်ယွၤအဂံၢ်ဘါအဃိသတးဒီး ကမ့ၢ်ခရံာ်ဖိဟံၣ်ဖိဃီဖိလၢပကပာ်ဖျါထီၣ်က့ၤ ကစၢ်ယွၤအလၤကပီၤလၢပတၢ်အိၣ်မူပူၤ, ဒီးခီဖျိလၢပတၢ်အိၣ်မူအဃိသတးဒီး ပှၤဒ်အါဂၤကထံၣ်သ့ၣ်ညါက့ၤကစၢ်မ့ၢ်ကစၢ်တီကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. အဃိသတးဒီးပဆၢဂ့ၤဆၢဝါဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, မ့ၢ်အိၣ်ဒီးတၢ်ကီတၢ်ခဲ တၢ်လဲၤခီဖျိကွၢ်ဆၢၣ်မဲာ်ဘၣ်ဆၣ်သနာ်က့ဒီး ပဆၢဂ့ၤဆၢဝါဘၣ်က့ၤလၢအဝဲသ့ၣ်တဖၣ် ကစၢ်ယွၤအသးစီဆှံကပၢပၢက့ၤတၢ်လၢအတၢ်အိၣ်မူပူၤ, ဒီးကမ့ၢ်ပှၤသ့ၣ်တဖၣ်လၢကဒုးသ့ၣ်နီၣ်ထီၣ်က့ၤအသး, ဒ်အမ့ၢ်ပှၤသ့ၣ်တဖၣ်လၢ ကစၢ်ယွၤသူၣ်ထီၣ်န့ၢ်အီၤ ဟံၣ်ဖိဃီဖိ အဃိသတးဒီးကမ့ၢ်ပှၤသ့ၣ်တဖၣ်လၢကပာ်ဒိၣ်ယွၤ, ဒီးကလဲၤတၢ်လၢကစၢ်ယွၤအဂံၢ်ဘါ, ဒီးတၢ်ကီတၢ်ခဲ တၢ်တဘၣ်လိာ်ဖိးဒ့သ့ၣ်တဖၣ်အံၤန့ၣ်စ့ၢ်ကီး ကစၢ်ယွၤကမၤဘၣ်လီၤဘၣ်စးက့ၤန့ၢ်အီၤ ဒီးကမ့ၢ်က့ၤ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢ မူဒီးမၤလၤကပီၤက့ၤကစၢ်ယွၤ ဒီးကဲထီၣ်က့ၤတၢ်ဂံၢ်တၢ်ဘါဒီးဒိဂ့ၤတဲာ်ဘၣ်က့ၤအသိးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤဒ်စ့ၢ်ကီး ပှၤသူၣ်က့သးပှၢ်မ့ၢ်တူၢ်ပှၢ်တီၤန့ၣ်လီၤ. ပၢ်သးဘိလၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, ဒီးလၢပခိၣ်ပဃၢၤပထံၣ်ဘၣ်လီၤ. ဖံဖု တနီၤလၢသူၣ်က့သးပှၢ်မ့ၢ်တူၢ်ပှၢ်တီၤဆၢကတီၢ် တနီၤဒၣ်လဲာ်န့ၣ် ဘၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် ဘၣ်အိၣ်လၢလီၢ်မူဖီခိၣ်လဲၤတကဲဟးတကဲ, အဃိသတးဒီးပဆၢဂ့ၤဆၢဝါဘၣ်က့ၤ မိၢ်ပၢ်ဖံဖုကိးဒံနီၢ်ဂၤဒဲး, ဒီးတၢ်ဆၢကတီၢ်စ့ၢ်ကီးမ့ၢ်စ့ၢ်ကီးတၢ်လၢတၢ်ကိၢ်ဆူၣ် အဃိသတးဒီးပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤ ဖံဖးဒိၣ်ဖုဖးဒိၣ်ကိးဒံနီၢ်ဂၤဒဲးစ့ၢ်ကီး အဝဲသ့ၣ်တဖၣ်မ့ၢ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဘၣ်ဆၣ်သနာ်က့ဒီး လၢနီၢ်သးတကပၤ ကစၢ်ကဟ့ၣ်ဘၣ်အီၤသးတၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးကအိၣ်သံကစဲး ဒီးအဝဲသ့ၣ်တဖၣ်ကသူၣ်ဖှံသးညီ သူၣ်ခုသးခု အီၣ်ကဝံၣ်မံကမူၣ် ကသ့အီၤန့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဖိလံၤလၢဘၣ်အံးထွဲကွၢ်ထွဲသ့ၣ်တဖၣ်န့ၣ် ကအိၣ်ဒီးတၢ်ဂံၢ်တၢ်ဘါ တၢ်အဲၣ်တၢ်ကွံလၢလၢပှဲၤပှဲၤသ့အီၤန့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤဒ်စ့ၢ်ကီး ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. လီၤဆီဒၣ်တၢ်ပသ့ၣ်နီၣ် ပဆၢဂ့ၤဆၢဝါဘၣ်က့ၤ ပဖုဒိးတၢ်ယူးယီၣ် အဝဲနီၢ်ကစၢ်ဒၣ်လၢသူၣ်က့သးပှၢ်မ့ၢ်တူၢ်ပှၢ်တီၤ ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါမၤတံာ်တာ်အီၤ, အဃိသတးဒီးကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပဖုနီၢ်ကစၢ်ဒၣ်ဝဲ ကစၢ်ကဟ့ၣ်ဘၣ်က့ၤအီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးမ့ၢ်ကစၢ်ဖိခွါတဂၤလၢ အဝဲနီၢ်ကစၢ်ဒၣ်ဝဲဟ့ၣ်လီၤအသးလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးသူၣ်လီၤတ့ၢ်ဖှံလီၤတ့ၢ်ဝဲတၢ်သးခုကစီၣ်အချံအသၣ်, အဃိသတးဒီးပသးခုဒီးစံးဘျုးကစၢ်ဘျုးဖှိၣ်ဒိၣ်မး, ခီဖျိပအိၣ်ဒီးပခိၣ်နၢ်လုၢ်ဒိၣ်ပှ့ၤဒိၣ်, ဒီးဆၢကတီၢ်ခဲအံၤလၢသူၣ်က့သးပှၢ်မ့ၢ်တူၢ်ပှၢ်တီၤအဃိသတးဒီး ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤပဖု အဝဲနီၢ်ကစၢ်ဒၣ်ဝဲ လၢတၢ်ဟဲ တၢ်ဟ့ၣ်ဂံၢ်ဟ့ၣ်ဘါပဝဲဖိလံၤသ့ၣ်တဖၣ်လၢ မဲာ်သကိးမဲာ်မံတတုၤအိၣ်ဘၣ်ဆၣ်သနာ်က့ဒီး ပနာ်သပှၢ်တၢၢ်လၢပမိၢ်သးပှၢ်ပၢ်သးပှၢ်သ့ၣ်တဖၣ် အဝဲသ့ၣ်တဖၣ်ထီဘိဒီးထီဘိန့ၣ် သ့ၣ်နီၣ်ဆၢဂ့ၤဆၢဝါပဝဲဖိလံၤသ့ၣ်တဖၣ်လၢတၢ်ထုကဖၣ်, အဃိသတးဒီးပဆၢဂ့ၤဆၢဝါဘၣ်က့ၤပဖု နီၢ်ကစၢ်ဒၣ်ဝဲ လၢတၢ်လဲၤခီဖျိကွၢ်ဆၢၣ်မဲာ်ပူၤ ကစၢ်ယွၤကဟ့ၣ်အီၤသးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကစၢ်ယွၤကကတဲာ်ကတီၤန့ၢ်အီၤတၢ်အီၣ်တၢ်အီကသံၣ်ဖီၣ်ကသီဖီၣ်, ဒီးလၢထံတခွးဒၣ်လဲာ်လၢအီဝဲန့ၣ် ကစၢ်ယွၤကမၤဘျါက့ၤန့ၢ်အီၤတၢ်ဆူးတၢ်ဆါ တၢ်လၢဘၣ်တူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်န့ၣ် သုတလဲၤခီဖျိဘၣ်ဝဲဒိၣ်ဒိၣ်မုၢ်မုၢ်အဂီၢ်အဂီၢ်န့ၣ် ကစၢ်ဧၢ, မ့ၢ်ပတၢ်ဆၢဂ့ၤဆၢဝါဒီးဒုးအးလီၤလၢကစၢ်စုပူၤန့ၣ်လီၤ. ဒီးဖိလံၤလၢအံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီး ကအိၣ်ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးကအိၣ်ဂံၢ်အိၣ်ဘါအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ဒ်စ့ၢ်ကီးပတၢ်အိၣ်ဖှိၣ်နဲၣ်ရွဲၣ် ပသရၣ်မုၣ်အါမုၣ် အဝဲနီၢ်ကစၢ်ဒၣ်ဝဲစ့ၢ်ကီးခဲအံၤန့ၣ် တအိၣ်လၢပသိးကျါဘၣ်မ့ၢ်တခီ အဝဲဘၣ်လဲၤဒိးပျးက့ၤအသး, ဒီးပသ့ၣ်ညါလၢအဝဲဘၣ်ကွဲးအသး ဒီးဘၣ်ထုးထီၣ်ဝဲဒၣ်ထံ, ဒီးအဝဲ ဒိးပျးဘၣ်အသးဒုးဝံၤဝဲဒၣ်ဂ့ၤဘၣ်ဘၣ်လံ, ဒီးအဃိသတးဒီးပနာ်သပှၢ်တၢၢ်လၢ ကစၢ်ယွၤကကူစါယါဘျါဘၣ်က့ၤန့ၢ်အီၤအတၢ်ဆူးတၢ်ဆါသ့ၣ်တဖၣ်, ဒီးအတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ဒ်ကစၢ်ယွၤဟ့ၣ်တ့ၢ်လံအီၤသးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးမ့ၢ်ကစၢ်ဖိမုၣ်တဂၤလၢလဲၤတၢ်လၢကစၢ်ယွၤအဂံၢ်ဘါအဃိသတးဒီးပထံၣ်ဘၣ်လၢ အိၣ်ဆူၣ်အိၣ်ချ့ သူၣ်ဖှံသးညီ ဒီးမၤဘၣ်ဒ်ကစၢ်ယွၤတၢ်ဖံးတၢ်မၤအဃိသတးဒီးကစၢ်ဧၢ, ပဆၢဂ့ၤဆၢဝါဘၣ်က့ၤအီၤလၢတၢ်မူခါဆူညါ, ကစၢ်ကပာ်မူဒံးအီၤ, ဒီးကစၢ်ယွၤကဟ့ၣ်ဘၣ်ဒံးအီၤသးတၢ်ဂံၢ်တၢ်ဘါလၢလၢပှဲၤပှဲၤ လၢလဲၤခီဖျိဝဲကသ့က့ၤနီၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါဒီးဒုးအးလီၤလၢကစၢ်ယွၤစုပူၤန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤပဒီပုၢ်ဒီဝဲၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, ဒ်န့ၣ်အသိး ပသရၣ်ဒိၣ် သီၣ်ဝီမုၢ်စ့ၢ်ကီး ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤပသရၣ်ဒိၣ်တဂၤအံၤစ့ၢ်ကီးလီၤ. အဝဲနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ဒီးတၢ်ဆူးတၢ်ဆါဒုးကမ့ၢ်တၢ်ဆူးတၢ်ဆါလၢ နးနးကျ့ၤကျ့ၤလီၤ. ဘၣ်ဆၣ်သနာ်က့ဒီးကစၢ်ဧၢ လၢပဝဲပှၤဟီၣ်ခိၣ်ဖိတၢ်ထံၣ်ပူၤ ဒုးန့ၣ်ကမ့ၢ်တၢ်လၢ လီၤဘှံးလီၤတီၤ ဒီးကမ့ၢ်တၢ်လၢ ပစုပျၢ်ခီၣ်ပျၢ်လီၤ. ဘၣ်ဆၣ်သနာ်က့ဒီးကစၢ်ဧၢ, တၢ်တသ့ဘၣ်တအိၣ်ဒီးယွၤအဃိသတးဒီးပၢ်သးဘိယွၤဧၢ, ထဲတမံၤပဝဲဖိလံၤသ့ၣ်တဖၣ် ပကမုၢ်လၢ်တၢ်လၢယွၤ, ဒီးပကကွၢ်ထီၣ်တၢ်သးကညီၤလၢကစၢ်ယွၤအစုပူၤ, ဒီးပဒုးအးလီၤက့ၤ ပသရၣ်ဒိၣ်တဂၤအံၤစ့ၢ်ကီး အဝဲနီၢ်ကစၢ်လၢတၢ်လဲၤခီဖျိပူၤ တၢ်ဆူးတၢ်ဆါမံ ဒိၣ်ဝဲယိာ်ဝဲဘၣ်ဆၣ်သနာ်က့ဒီး ပနာ်သပှၢ်တၢၢ်လၢကစၢ်ကဟ့ၣ်အီၤသးတၢ်ဂံၢ်တၢ်ဘါလၢလၢပှဲၤပှဲၤ လၢအဝဲတၢ်လဲၤခီဖျိပူၤ ကသ့ကန့ၢ်အီၤန့ၣ် ပၢဆှၢဒီးမၤစၢၤဘၣ်က့ၤအီၤ, ဒီးဆိၣ်ဂ့ၤဘၣ်က့ၤသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိပှၤလၢဘၣ်ထွဲကိးဒံနီၢ်ဂၤဒဲးစ့ၢ်ကီး ကအိၣ်ပှဲၤဂံၢ်ပှဲၤဘါ ဒီးသူၣ်ဖှံသးညီ ကအိၣ်ဆူၣ်အိၣ်ချ့ ဒီးကစံးဘျုးစံးထီၣ်ပတြၢၤဘၣ်ဒံးကစၢ်ယွၤ, ဒီးကမူဒီးမၤလၤကပီၤဒံးကစၢ်ယွၤန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဒီးဒ်န့ၣ်အသိး ပစံးဘျုးဘၣ်က့ၤကစၢ်ယွၤဘျုးဖှိၣ်ဒိၣ်မးလၢပမိၢ်ခရံာ်တၢ်အိၣ်ဖှိၣ်တဖုအံၤ ကစၢ်ယွၤသူၣ်လီၤန့ၢ်ပှၤ ဒီးပသ့ၣ်ညါလၢပမူဒီးမၤဘၣ်ဒံးစၢ်တၢ်ဖံးတၢ်မၤ, ဒီးခါဆူညါစ့ၢ်ကီး ပဒိးအးလီၤလၢကစၢ်ယွၤစုပူၤလီၤ. ကစၢ်ယွၤကလဲၤတၢ်ဒီးပှၤ, ဒီးပတၢ်အိၣ်ဖှိၣ်ခိၣ်ကမ့ၢ်ကစၢ်, ဒီးကစၢ်ယွၤကပၢပၢပှၤ, ဒီးဒ်ကစၢ်ယွၤဟ့ၣ်န့ၢ်သါပှၤ ပတၢ်အိၣ်ဖှိၣ်သရၣ်ဒ်မ့ၢ်ပှၤကွၢ်သိ လၢကဘၣ်လုၢ်အီၣ်လုၢ်အီကစၢ်ယွၤ ပှၤဂီၢ်မုၢ်သ့ၣ်တဖၣ်အဃိသတးဒီး ကစၢ်ဧၢ, ဆိၣ်ဂ့ၤဘၣ်က့ၤပသရၣ်ဒိၣ်, ဒီးနီၢ်ကစၢ်ဟံၣ်ဖိဃီဖိဒူၣ်ဖိထၢဖိ, ပှၤလၢဘၣ်ထွဲဒီးကိးဒံနီၢ်ဂၤဒဲး လၢတၢ်သးခုကစီၣ်တၢ်ဖံးတၢ်မၤ, ကစၢ်ကဟ့ၣ်ဘၣ်တၢ်ဂံၢ်တၢ်ဘါ, အိၣ်ဆူၣ်အိၣ်ချ့, တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်တၢ်ထံၣ်လၢခီဖျိသးလၢပၢ်သးဘိယွၤအအိၣ်, ဒီးဒ်မ့ၢ်သရၣ်တဂၤလၢ လုၢ်ထီၣ်ပာ်စီဆှံသး, ဒီးဆိးကါလီၤသးလၢယွၤဘီမုၢ်တၢ်ဖံးတၢ်မၤအသိးန့ၣ် ကစၢ်ယွၤကဟ့ၣ်စိဟ့ၣ်ကမီၤအီၤ လၢတၢ်မုၢ်ခါဆူညါ, ဒီးကစၢ်ယွၤကသူဘၣ်ဒံးအီၤ, ဒီးကမ့ၢ်ကစၢ်ဖိခွါတဂၤလၢ ကဆှၢက့ၤယွၤပှၤဂီၢ်မုၢ်ဆူကစၢ်ခီၣ်ထံးမဲာ်ညါသၢန့ၣ် မ့ၢ်ပတၢ်ဆၢဂ့ၤဆၢဝါ, ဒီးဒုးအးလီၤလၢကစၢ်စုပူၤန့ၣ်လီၤ. ဒ်န့ၣ်အသိးလၢပတၢ်အိၣ်ဖှိၣ်ပူၤ ပအိၣ်စ့ၢ်ကီးဒီးခိၣ်နၢ် သရၣ်သမါလၢမၤတံၤမၤသကိးတၢ်သ့ၣ်တဖၣ် လၢပလီၢ်ပကျဲပသနၢၣ်ဒၣ်ဝဲ လၢအဝဲၢ်ကျိၤတကျိၤဘၣ်တကျိၤ လၢတၢ်ဒိၣ်ထီၣ်ထီထီၣ်အပူၤ ကစၢ်ယွၤဧၢ, ပဒုးအးလီၤလၢကစၢ်စုပူၤလီၤ. ဝံသးစူၤကစၢ်ယွၤကဆိၣ်ဂ့ၤဘၣ်က့ၤပခိၣ်ပနၢ်ကိးဒံနီၢ်ဂၤဒဲး လၢအဝဲၢ်ကျိၤလၢအသနၢၣ်ဒၣ်ဝဲ, ကစၢ်ယွၤကဆိၣ်ဂ့ၤဘၣ်က့ၤပခိၣ်ပနၢ်သ့ၣ်တဖၣ် ဟ့ၣ်အီၤတၢ်ထံၣ်လၢ ဟဲခီဖျိသးလၢပၢ်သးဘိယွၤအအိၣ်, ဒီးတၢ်အဝဲသ့ၣ်တဖၣ်အတၢ်ဖံးတၢ်မၤ တၢ်သုးတၢ်ကျဲၤ တၢ်ထူၣ်စုနဲၣ်ကျဲတမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်ဝဲ, ဒီးယွၤအဘီအမုၢ်တၢ်သးခုကစီၣ်အံၤကဒိၣ်ထီၣ်လဲၤထီထီၣ်ဒီး တၢ်မူထီၣ်ဂဲၤထီၣ်ကအိၣ်ဝဲလၢနီၢ်ခိနီၢ်သးခံမံၤခံတြၢလၢာ်သၢန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. အဃိသတးဒီးဆိၣ်ဂ့ၤဘၣ်က့ၤပတၢ်အိၣ်ဖှိၣ် မၤတံၤမၤသကိး တဂၤဘၣ်တဂၤ, ဒီးပတၢ်အိၣ်ဖှိၣ် သူၣ်က့သးပှၢ် တၢ်အိၣ်ဖှိၣ်သဲထီသ့ၣ်တဖၣ်, ဒီးပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ပတၢ်အိၣ်ဖှိၣ်ပှၤပၢၤစ့သ့ၣ်တဖၣ်, ပတၢ်အိၣ်ဖှိၣ်နဲၣ်ရွဲၣ် ဒီးပတၢ်အိၣ်ဖှိၣ် ပှၤအံးထွဲကွၢ်ထွဲ တမှံၤတပျီၤ ဒီးတၢ်လၢတၢ်ဖီအီၣ်တ့ၤအီၣ် ကိးဒံနီၢ်ဂၤဒဲးလၢအလီၢ်ကျဲသနၢၣ်ဒၣ်ဝဲ, ပဆၢဂ့ၤဆၢဝါဘၣ်က့ၤပခိၣ်ပနၢ် လၢဟ့ၣ်လီၤတ့ၢ်လံအသးသ့ၣ်တဖၣ်အံၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးကအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့ ဒီးကမူဒီးမၤဘၣ်ဒံးစၢ်တၢ်ဖံးတၢ်မၤသၢန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဒီးဒ်န့ၣ်အသိး ဟါဒီးကတီၢ်နၣ်ရံၣ်အံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပဟဲဃီၤဆူကစၢ်ခီၣ်ထံးမဲာ်ညါ, ဒီးပတၢ်ဝံတၢ်ယိးသ့ၣ်တဖၣ်ဒုးကအိၣ်ဝဲဒၣ်ဂၤမံၤဂၤမံၤလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, တုၤမ့ၢ်ပဟဲဃီၤဆူကစၢ်ခီၣ်ထံးမဲာ်ညါဒီး ပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါလၢဟဲခီဖျိသးလၢပၢ်သးဘိယွၤအအိၣ်, ဒီးပကဒိးန့ၢ်ဘၣ်က့ၤသးအတၢ်ဃူတၢ်ဖိး သးအတၢ်မုာ်တၢ်ခုၣ်, ဒီးကယဲၢ်တၢ်ဝံတၢ်ယိးလၢအအိၣ်လၢပပူၤသ့ၣ်တဖၣ်န့ၣ် ပကပာ်တ့ၢ်ကွံာ်အီၤလၢကစၢ်ယွၤအခီၣ်ထံးမဲာ်ညါ ဒီးပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးပကမ့ၢ်ပှၤသ့ၣ်တဖၣ်လၢသူၣ်ဖှံသးညီသူၣ်ခုသးခု လၢကစၢ်ယွၤအပူၤ ထီဘိဒီးတဘိယူၢ်ဃီကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢပတၢ်ဟဲဃီၤဆူကစၢ်ခီၣ်ထံးမဲာ်ညါတဘျီညါအံၤ ကစၢ်ကမၤလၢမၤပှဲၤက့ၤန့ၢ်ပတၢ်လိၣ်, ဒီးကစၢ်ယွၤကဆိၣ်ဂ့ၤဘၣ်ဒံးပတၢ်အိၣ်မူခါဆူညါ ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမူဒီးမၤလၤကပီၤဒံးစၢ်သၢန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးဟါဒီးကတီၢ်နၣ်ရံၣ်အံၤ ပတၢ်သူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါ ယနီၢ်ကစၢ်ဒၣ်ဝဲ ယတၢ်ဃ့သကွံာ်ညါထီၣ်တၢ်လၢမိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, လၢပဝဲပှၤအါဒံအါဂၤအဂီၢ်မ့ၢ်ဂ့ၤ, လၢပထံပကီၢ်မ့ၢ်ဂ့ၤ, လၢပှၤလၢအလိၣ်ဘၣ်တၢ်မၤစၢၤအဂီၢ်မ့ၢ်ဂ့ၤ, ပၢ်သးဘိယွၤဧၢ, တမ့ၢ်တၢ်လၢတၢ်ပှဲၤဘၣ်. ဘၣ်ဆၣ်သနာ်က့ဒီးပၢ်သးဘိယွၤဧၢ, တချုးလၢပဃ့ထီၣ်တၢ်ဒံးဘၣ်န့ၣ် ကစၢ်ထံၣ်သ့ၣ်ညါပဝဲဖိလံၤသ့ၣ်တဖၣ် ပတၢ်လိၣ် ပတၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. အဃိသတးဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ဝဲ ယတၢ်ဃ့သကွံာ်ညါ လၢမ့ၢ်တဘၣ်ကစၢ်ယွၤအသးသ့ၣ်တဖၣ်န့ၣ် ဝံသးစူၤကစၢ်ကပျၢ်ကွံာ်န့ၢ်တၢ်သးတကမၣ်, ဒီးတၢ်လၢအကြၢးဒီးပှၤ တၢ်လၢအလိၣ်ဒီးပှၤအံၤန့ၣ် မ့ၢ်ဘၣ်ကစၢ်ယွၤအသးလၢကစၢ်ယွၤကမၤလၢပှဲၤန့ၢ်ပှၤဒီး ပကမ့ၢ်ဖိသ့ၣ်တဖၣ်လၢသ့အၢၣ်လီၤတူၢ်တၢ်ဘၣ်ကစၢ်ယွၤအသးလၢပကမူထွဲမၤထွဲအီၤအဂ့ၤကတၢၢ်သၢန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ယတၢ်ဃ့ထီၣ်ကိးထီၣ်တၢ်ဆူကစၢ်ခီၣ်ထံးမဲာ်ညါအံၤ တမ့ၢ်လၢယတၢ်ဂ့ၤတၢ်ဝါအဃိဘၣ်. ဝံသးစူၤကွၢ်ကပၤန့ၢ်တၢ်ဂံၢ်စၢ်ဘါစၢ်, ဒီးဒိကနၣ်ယတၢ်ထုကဖၣ်သကွံာ်ညါ ဒီးမၤလၢမၤပှဲၤန့ၢ်ယၤဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်မံၤအဃိ ဃ့ကညးနၤ ဒီးပစံးဘျုးက့ၤနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်သး, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်ဃူတၢ်ဖိး, တၢ်စိတၢ်ကမီၤ, တၢ်လၢတၢ်ပှဲၤကလီၤဘၣ်လၢ တနံၤညါအံၤ ကစၢ်ဖိမုၣ်ဖိခွါလၢချုးန့ၣ်နံၤအိၣ်ဖျဲၣ်ဆၢက့ၤ, ကလီၤဘၣ်လၢကစၢ်ဖိမုၣ်ဖိခွါလၢဘူၣ်သကိးဘါသကိးကစၢ်ယွၤကိးဒံနီၢ်ဂၤဒဲးအလိၤ, ကလီၤဘၣ်လၢကစၢ်ဖိမုၣ်ဖိခွါလၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, လၢဘူၣ်ထီၣ်ဘါထီၣ်ကစၢ်ယွၤလၢနွံဖးဖီတၢ်ဘူၣ်တၢ်ဘါအံၤ ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒ်မဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤပှၤမုၣ်ကီၢ်ဒံးဒီး ထုးထီၣ်